ကဲ အန့ၣ် 1000 တၢ်ပၢ လံာ်လီၣ်ဖျါ 20 ဆၢဖိ 1 တုၤလၢ 6, မ့ၢ်မတၤကဖးန့ၢ်ဝဲန့ၣ်နၤ, ကဲ ဖိဒိၣ်ၡါလၢစ့တအိၣ်ဒီး န့ၣ်ဘျုးဖီနကဖး, မ့ၢ်ဖုသရၣ်ဒိၣ် အဝဲယမၢသရၣ်လီၤ အဲၣ်ရှဲဘျီယကခီဖးမး, မ့ၢ်မ့ၢ်မ့ၢ်, လီၣ်ဖျါအဆၢဒိၣ် 20 အဆၢဖိ 1 တုၤလၢ 6, ဒီးယထံၣ်ကလူးဟဲလီၤလၢမူခိၣ်တဂၤ, အိၣ်ဒီးတၢ်ယိာ်ပူၤအနီၣ်ဝံာ်, ဒီးထးသွဲဖးဒိၣ်လၢအစုပူၤလီၤ. ဒီးဖီၣ်န့ၢ်ပယိၤဂုၢ်လၢသီလၢအမ့ၢ်မုၣ်ကီၤလံၢ်, ဒီးစၤတၢ်, ဒီးစၢဃာ်အီၤအနံၣ် 1000 လီၤ. ဒီးအနံၣ် 1000 တချုးပှဲၤထီၣ်ဒံးဘၣ်ဒီး, ဒ်သိးအတသုတလီန့ၢ်ပှၤအကလုာ်ကလုာ်တဂ့ၤဒီး, တ့ၢ်လီၤအီၤဆူတၢ်ယိာ်ပူၤ, ဒီးကးတံာ်ဃာ်အီၤ, ဒီးပာ်တၢ်စဲပနီၣ်ဃာ်လၢအဖီခိၣ်လီၤ. တၢ်တဖၣ်န့ၣ်အလီၢ်ခံဒီး ကဘၣ်ထူၣ်ဖျဲးတစိၢ်ဖိလီၤ. ဒီးယထံၣ်လီၤပစိာ်တဖၣ်, ဒီးပှၤဆ့ၣ်နီၤလၢအဖီခိၣ်, ဒီးတၢ်ဟ့ၣ်အီၤလၢတၢ်စံၣ်ညီၣ်, ဒီးပှၤလၢအတဘါဘၣ်တၢ်ဒူတၢ်ဃိၤဒီးအတၢ်ဂီၤ, ဒီးတဒိးဘၣ်အတၢ်ပနီၣ်လၢအမဲာ်တူၢ်ခိၣ်, ဒီးလၢအစုလိၤဘၣ်, ဒီးအုၣ်အသးလၢယ့ၣ်ၡူး, ဒီးယွၤအကလုၢ်ကထါအဂ့ၢ်အကျိၤသတးဒီး, ဒိးတၢ်ကျီကွံာ်အကိာ်တဖၣ်န့ၣ်, ယထံၣ်ဘၣ်အသးတဖၣ်လီၤ. ဒီးမူဝဲဒီးပၢဘၣ်တၢ်ဒီးခရံာ်အနံၣ် 1000 လီၤ. ဘၣ်ဆၣ်ဒီးအနံၣ် 1000 တချုးပှဲၤထီၣ်ဒံးဘၣ်ဒီး, ပှၤသံအဂၤတဖၣ်တမူဘၣ်ဝဲဘၣ်. အဝဲအံၤမ့ၢ်တၢ်ဂဲၤဆၢထၢၣ်က့ၤအခီၣ်ထံးတတီၤလီၤ. ပှၤလၢအဂီၢ်အိၣ်လၢတၢ်ဂဲၤဆၢထၢၣ်အခီၣ်ထံးတတီၤအံၤ စီဆှံဝဲ, ဒီးဘၣ်ဆိၣ်ဂ့ၤလီၤ. ပှၤဒ်န့ၣ်အသိးတဖၣ်အဖီခိၣ်, တၢ်သံပှဲၤထီၣ်ခံစုတစုန့ၣ် အစိအကမီၤတအိၣ်ဘၣ်. မ့မ့ၢ်ကကဲထီၣ်ပှၤလုၢ်တၢ်အခိၣ်ဘၣ်ဃးဒီးယွၤ, ဒီးခရံာ်, ဒီးကပၢဘၣ်တၢ်ဒီးအီၤအနံၣ် 1000 လီၤ. မ့မ့ၢ်မ့ၢ် အနံၣ် 1000 ဒ်န့ၣ် ပကတဲလၢ 165 သီ, တနံၤအံၤန့ၣ် 165 သီန့ၣ် ပကဘၣ်ဂ့ၤအါထီၣ်လၢ 1000 ဒ်တမ့ၢ်အီၤဘၣ်လီၤ. ဖဲအံၤန့ၣ် ဒီးတဲအီၤန့ၣ် နံၣ်လၢဖးထီနီၤ ဖးထီ, လံာ်စီဆှံ ပကဖးဘၣ် ကစၢၢ်အဖျၢၣ် 1000, လီၤတံၢ်လီၤဆဲး 1000 ဒ်တမ့ၢ်အီၤဘၣ်မး, ပဘၣ်ကအါစဲးကစၢ်တစဲး, ဒီးပလဲၤလၢ Philippines ပလဲၤယူၤဘၣ်လၢ ပဝဲဒၣ် 100 islands, 100 islands န့ၣ် တဲဝဲဒၣ်ကီၢ်အိၣ်ဖျၢၣ် 100, ပလဲၤတုၤအီၤန့ၣ် နဂုာ်ကွၢ်န့ၣ် နတဆံးတနီၤဆံးတနီၤဘၣ်နီၤ, ပှၤ 100 လီၤ ပှၤ 100 လီၤ ပှၤတဲနံၣ် 1000, အနံၣ် 100 islands မးနီၤ, ခဲတၢ်န့ၣ် အနံၣ် 1000 စံးတၢ်န့ၣ် ကစၢ်ယွၤအနံၣ် 1000 မးနီၤ, ကစီၤစံတဲတၢ်ခဲန့ၣ် ပှဲၤနံၣ်ပှဲၤနံၣ် ပတဲတဘၣ်ဘၣ် တၢ်လၢတၢ်ဆၢကတီၢ်ဖးထီအံၤ ဒီးကစၢ်ခရံာ်ကပၢတၢ် ဒီးပှၤစီဆှံသ့ၣ်တဖၣ်န့ၣ်လီၤ. အဝဲတၢ်ဆၢကတီၢ်ပမၤလိသကိးတၢ်ဂ့ၢ်ဝဲလီၤန့ၣ် ဘီမုၢ်အံၤန့ၣ် ကအိၣ်ကအိၣ်ခိးဝဲပှဲၤနံၣ်လဲၣ်. ဒ်လီၣ်ဖျါ 20:1 7 ဖဲမ့ၢ်ပဖးအသိးန့ၣ်မးနီၤ, ကအိၣ်ကအိၣ်ခိးဝဲအနံၣ် 1000, ဆၢကတီၢ်ဝဲန့ၣ် တမ့ၢ်ဒ်တၢ်လီၤထူလီၤယိာ်ဆၢကတီၢ်ဒံးဘၣ်. အဝဲန့ၣ်တတုၤဃီၤလၢ မူခိၣ်သီဟီၣ်ခိၣ်သီ eternity, eternity တတုၤဒံးဘၣ်. အဝဲမ့ၢ်ဒၣ် ပတဲဒ်လဲၣ် ကစၢ်ခရံာ်ကပၢတၢ်နံၣ် 1000 ဝဲန့ၣ်ဒီး ပယိၤတဘိလၢမ့ၢ်မုၣ်ကီၤလံၢ်အီၤန့ၣ် ကဘၣ်တၢ်တ့ၢ်လီၤအီၤဆူ abyss ကိးဒၣ်လၢ abyss န့ၣ် bottomless pit တၢ်ပူၤယီၣ်ဖးဒိၣ်ဝဲန့ၣ် ကဘၣ်တၢ်စၢဃာ်နံၣ် 1000, လၢခံမးတၢ်ကဘၣ်တၢ်ပျၢ်လီၤအီၤဒံး, ဖဲန့ၣ်ဆၢကတီၢ်န့ၣ် ခရံာ်ကပၢတၢ် ဒီးတၢ်ကမုာ်ဝဲခုၣ်ဝဲတၢ်ဃူတၢ်ဖိးတၢ်တီတၢ်လိၤ တၢ်စီတၢ်ဆှံဘၣ်နီၤ. တမ့ၢ်တၢ်လီၤထူလီၤယိာ်ဒံးဘၣ်, ကမ့ၢ်တၢ်ဆၢကတီၢ်လၢမုာ်ဝဲခုၣ်ဝဲ ဘီၣ်ဝဲညီဝဲအီၤနီၤ, ဒီးတၢ်တီတၢ်လိၤတၢ်အဲၣ်တၢ်ကွံဆၢကတီၢ်န့ၣ်လီၤ. နံၣ်လၢပူၤကွံာ်သ့ၣ်တဖၣ်န့ၣ် ဟီၣ်ခိၣ်ခိၣ်နၢ်အါဂၤ ကျဲးစၢး ကူၣ်ထီၣ်ဖးလီၤဝဲ ဒုးအိၣ်ထီၣ်ဝဲဒၣ်ဟီၣ်ခိၣ်လၢအပှဲၤဒီးတၢ်ဘီၣ်တၢ်ညီ တၢ်ဃူတၢ်ဖိး ကိးဒၣ်လၢ utopian world. တၢ်လၢ utopian world န့ၣ် ခီမီန့ၣ် classless society ဘၣ်နီၤ. ခီမီန့ၣ် ပှၤဟီၣ်ခိၣ်ဖိဒၣ်န့ၣ် အဖုၣ်အထီတအိၣ်လၢၤဘၣ်. Classless ပှၤ ပတဲဒ်လဲၣ် အလွှာအသီသံ အလွှာအထီဖုၣ်တအိၣ်လၢၤဘၣ်. အကထၢတအိၣ်လၢၤဘၣ် ကပာ်ဝဲဒၣ် တၢ်ဃူတၢ်ဖိးဘၣ်နီၤ. တၢ်တီတၢ်လိၤတၢ်ဘီၣ်တၢ်ညီဆၢကတီၢ် ပှၤလၢအကဲဝဲန့ၣ် ပှၤလၢအကဲဒိၣ်ဒီးကဲဒိၣ်နီၢ်ကီၢ်လီၤ. ပှၤလၢအဖှီၣ်ဒီးဖှီၣ်နီၢ်ကီၢ် ကထၢလီၤတၢ် တၢ်မ့ၢ်တအိၣ်ဘၣ်. ဒ်န့ၣ်ဆၢကတီၢ်ဘၣ်နီၤ. ဘၣ်ဆၣ်ပှၤလၢ ဟီၣ်ခိၣ်ခိၣ်နၢ်သ့ၣ်တဖၣ်န့ၣ် ကျဲးစၢးလၢဒုးအိၣ်ထီၣ်ဝဲဒၣ် utopian world ဘၣ်ဆၣ်သနာ်က့န့ၣ် တလၢထီၣ်ပှဲၤထီၣ်နီတဘျီဒံးဘၣ်. မ့ၢ် 111 လီၤမ့ၢ် United Nations ဘၣ်တၢ်ဒုးထီၣ်အီၤလၢကမၤစၢၤဟီၣ်ခိၣ်တၢ်ဃူတၢ်ဖိးဘၣ်ဆၣ်, ပကထံၣ်ဘၣ်လၢတၢ်ဒုးတၢ်ယၤမၤသးအါထီၣ်အါထီၣ်တနဲနဲလီၤ, တၢ်ဂၤဒုးဂၤစီၤလၢအါထီၣ်တၢ်ကွ့ၢ်ကွ့ၢ်လီၤ. မၤဝဲတန့ၢ်ဘၣ်. အဝဲန့ၣ် UN န့ၣ် ဘၣ်တၢ်ဒုးအိၣ်ထီၣ်လၢ အဝဲသ့ၣ်မ့ၢ်ကမၤဃူမၤဖိးက့ၤဟီၣ်ခိၣ်တၢ်ဒုးတၢ်ယၤဒီးကစၢ်လီၤစၢ်လီၤဘၣ်. ဘၣ်ဆၣ်သနာ်က့န့ၣ် လဲၤတၢ်လၢအါထီၣ်အီၤ, ပထံၣ်ဘၣ်လၢတၢ်ဒုးယၤမၤလၢအါဒီးတၢ်ဂၤဒုးဂၤစီၤအါထီၣ်တၢ်ကွ့ၢ်ကွ့ၢ်လီၤ. ဖဲအဝဲသ့ၣ်မ့ၢ်ကစၢ်မၤဝဲကစီဒီဘၣ်နီၤ, မၤသနာ်က့န့ၣ် ဖျါလၢတန့ၢ်ဘၣ်. အဃိန့ၣ် ပဝဲပထံၣ်လၢကစၢ်ယ့ၣ်ၡူးခရံာ်မ့ၢ်တဟဲက့ၤလီၤခံဘျီတဘျီဘၣ်န့ၣ် ဟီၣ်ခိၣ်ဝဲကမုာ် ကဃူကဖိး ဘီၣ်ထီၣ်ညီထီၣ်လၢတညီဘၣ်. တၢ်တီအါလီၤတနဲနဲဘၣ်. 111 မ့ၢ် ကစၢ်ခရံာ်မုၢ်လၢ်ဝဲလၢဟီၣ်ခိၣ်ကမုာ်ဝဲခုၣ်ဝဲလီၤ. လံာ်မးသဲ 6 ကဲပသးဖးကွၢ်ပကစၢ်ဆၢဝဲန့ၣ် မးသဲအဆၢဒိၣ် 6 အဆၢဖိ 9, မၤသးဒ်န့ၣ်ဒီး ဘါထုကဖၣ်တၢ်ဒ်အံၤ, အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်စီဆှံတက့ၢ်. နဘီနမုၢ်န့ၣ်မ်အဟဲတက့ၢ်. ကစၢ်ယ့ၣ်ၡူးခရံာ်န့ၣ် အဝဲဃ့ဘါထုကဖၣ်တၢ် သိၣ်လိပှၤဘၣ်, သိၣ်လိပှၤလၢပကဘၣ်ဃ့ဘါထုကဖၣ်ဟီၣ်ခိၣ်ဝဲန့ၣ် ဒ်လၢမူခိၣ်အသိးန့ၣ် တၢ်ကမၤသးလၢဟီၣ်ခိၣ် မ်နဘီနမုၢ်န့ၣ်ဟဲတက့ၢ်. တၢ်န့ၣ်တလဲၤထီၣ်ပှဲၤထီၣ်ဒံးဘၣ်နီၤ, ကဲဟီၣ်ခိၣ်တဘ့ၣ်ဒုး ဒ်ပသ့ၣ်ညါခဲလၢာ်အသိးလီၤ, တညီနီတစဲးဘၣ်. ဘၣ်ဆၣ်မ့မ့ၢ်ဖဲခရံာ်နံၣ် 1000 တၢ်ပၢအီၤန့ၣ် ကစၢ်ခရံာ်ကမ့ၢ်ဝဲစီၤပၤ ဒီးဟီၣ်ခိၣ်ကမုာ်ဝဲခုၣ်ဝဲ, ဟီၣ်ခိၣ်ကပှဲၤဒီးတၢ်သ့ၣ်ညါနၢ်ပၢၢ်ယွၤအဆၢကတီၢ်န့ၣ်လီၤ. ထါစံးထီၣ်ပတြၢၤ 2 အဆၢဖိ 8, ဝံယၡါယၤ 11 အဆၢဖိ 9 စ့ၢ်ကီး ပကဘၣ်ဖးဒိကနၣ်သကိးလီၤ. ထါစံးထီၣ်ပတြၢၤအယုၢ် 2 အဆၢဖိ 8, ဃ့တၢ်လၢယၤတက့ၢ်, ဒီးယကဟ့ၣ်ပှၤကလုာ်တဖၣ်လၢနန့ၢ်ဘၣ်သါတၢ်အဂီၢ်, ဒီးဟီၣ်ခိၣ်အကတၢၢ်တဖၣ်လၢနစုလီၢ်နခီၣ်ခိၣ်အဂီၢ်လီၤ. ဝံယၡါယၤအဆၢဒိၣ် 11 အဆၢဖိ 9, တမၤအၢဘၣ်, ဒီးတမၤဟးဂီၤဘၣ်ဘၣ်လၢယကစၢ်စီဆှံဒီဖျၢၣ်ညါအလိၤဘၣ်. အဂ့ၢ်ဒ်အံၤ, ဟီၣ်ခိၣ်ကပှဲၤဝဲဒီးတၢ်သ့ၣ်ညါယွၤ, ဒ်ထံကျၢၢ်ဘၢပီၣ်လဲၣ်အသိးန့ၣ်လီၤ. ဖဲမုၢ်က ပတၢ်စူးက့ၤကဒါန့ၣ်လၢလီၢ်ခံဝဲတစဲးဘၣ်, မဲာ်ညါဝဲတစဲးဘၣ်, ဝံယၡါယၤ 11 အဆၢဖိ 9 န့ၣ် ဖဲနဖးယတနၢ်ဟူန့ၣ် ယ connection လီၤတစဲးဘၣ်. ဝံယၡါယၤအဆၢဒိၣ် 11 အဆၢဖိ 9, တမၤအၢဘၣ်, ဒီးတမၤဟးဂီၤဘၣ်ဘၣ်လၢယကစၢ်စီဆှံဒီဖျၢၣ်ညါအလိၤဘၣ်. အဂ့ၢ်ဒ်အံၤ, ဟီၣ်ခိၣ်ကပှဲၤဝဲဒီးတၢ်သ့ၣ်ညါယွၤ, ဒ်ထံကျၢၢ်ဘၢပီၣ်လဲၣ်အသိးန့ၣ်လီၤ. မ့မ့ၢ် အဝဲန့ၣ် လံာ်စီဆှံအဆၢဝဲန့ၣ်န့ၣ် ပှၤမၤတၢ်တိာ်ထူဒီးပှၤသိၣ်လိတၢ်အိၣ်အီၤလီၤဘၣ်နီၤ. ဘၣ်ဆၣ်န့ၣ်ဆၢကတီၢ်တဟဲဒံးဘၣ်. ဖဲန့ၣ်ဆၢကတီၢ်န့ၣ် ဖဲနံၣ် 1000 တၢ်ပၢန့ၣ် ဟီၣ်ခိၣ်ကပှဲၤဝဲဒၣ်တၢ်သ့ၣ်ညါကစၢ်ယွၤ ဒ်ထံ လၢပီၣ်လဲၣ်ပူၤန့ၣ် လဲၤပှဲၤလုၢ်ဘၢတၢ်အသိးန့ၣ်, ကစၢ်ယွၤကလုၢ်ကထါကလုၢ်ဘၢဟီၣ်ခိၣ်ဒီဘ့ၣ်ညါ, ခဲကစၢ်ယွၤကလုၢ်ကထါတလုၢ်ဘၢဟီၣ်ခိၣ်ဒီဘ့ၣ်ညါဘၣ်. ပှၤတသ့ၣ်ညါကစၢ်ယွၤအါမး, ဟီၣ်ခိၣ်တၢ်ကီတၢ်ခဲဒိၣ်ကတၢၢ်အကျါတခါန့ၣ် ကိးဒၣ်လၢ spiritual emptiness, spiritual emptiness န့ၣ် ခီန့ၣ် ဘၣ်ဃးလၢတၢ်သ့ၣ်ညါထူသ့ၣ်ညါယွၤတကပၤန့ၣ် တၢ်လီၤဟိလၢပှၤကညီအသးပူၤအါမးလီၤ. ပှၤကညီတသ့ၣ်ညါတၢ်ဘၣ်န့ၣ် အဃိသတးဒီးအဝဲန့ၣ် နံၣ် 1000 ဆၢကတီၢ်ဒုး ကမ့ၢ်ဆၢကတီၢ်လၢကစၢ်ယွၤကလုၢ်ကထါကလုၢ်ဘၢဝဲဒၣ်ဟီၣ်ခိၣ်ဒီဘ့ၣ်ညါလီၤ. လၢဆူညါတခါတ့လီၤ. တၢ်စူၢ်တၢ်နာ်အိၣ်ဝဲဒၣ်သၢကလုာ်န့ၣ်လီၤ. တၢတကလုာ်ဝဲန့ၣ်မ့ၢ်ဝဲဒၣ် premillennialism, အဝဲန့ၣ် ကစၢ်ခရံာ်ကဟဲလၢတချုးအနံၣ် 1000 တၢ်ပၢ, အဝဲတခါဒ်ပှၤနာ်အီၤဒ်န့ၣ်အါအီၤနီၤ. ဒီးလၢတခါန့ၣ်ကိးဝဲဒၣ်လၢ postmillennialism, အဝဲန့ၣ်မ့ၢ်ဝဲဒၣ်ကစၢ်ခရံာ်ကဟဲဒၣ်လၢအနံၣ် 1000 ဝံၤလီၢ်ခံလီၤ. လၢအနံၣ် 1000 တၢ်ပၢဝံၤလီၢ်ခံလီၤ. ပှၤတနီၤနီၤနာ်ဝဲဒၣ်လၢ amillennialism တဖုအံၤန့ၣ် ခရံာ်နံၣ်တၢ်ပၢတအိၣ်ဘၣ်, ဒီးပတဘၣ်ဟံးန့ၢ် ကစၢ်ခရံာ်တၢ်ဟဲက့ၤလီၤခံဘျီတဘျီမ့ၢ်ဂ့ၤ, rapture မ့ၢ်ဂ့ၤ, ကစၢ်ခရံာ်ကပၢတၢ်နံၣ် 1000 မ့ၢ်ဂ့ၤ, မုၣ်ကီၤလံၢ်ကဘၣ်တၢ်တ့ၢ်လီၤအီၤလၢတၢ်ပူၤယီၢ်တနၤ ပတဘၣ်ဟံးန့ၢ်အီၤ literally ဘၣ်. အဃိန့ၣ် ပတဘၣ်ဟံးန့ၢ်အီၤလိၤလိၤနီၤ. တၢ်လၢတၢ်ကတိၤ literally န့ၣ် ကစၢ်ခရံာ်မ့ၢ်တဲဒၣ် မၤဘျီၣ်နမဲာ်သၣ်ချံဒီး ပဘၣ်မၤဘျီၣ်ပှၤမဲာ်သၣ်ချံလီၤ, တမ့ၢ်ဒ်န့ၣ်ဘၣ်. အခီပညီန့ၣ် ပတဘၣ်ကွၢ်ဒ်န့ၣ်ဘၣ်နီၤ, ပတဘၣ်ဟံးန့ၢ်လိၤလိၤဘၣ်. အဃိန့ၣ် ပှၤထဲလံာ်စီဆှံအခီပညီလၢန့ၣ် အိၣ်မျိုးမျိုးလီၤ. အဃိန့ၣ် ပှၤတၢတဖုအံၤန့ၣ် တဲဝဲဒၣ်လၢ premillennial န့ၣ် အဝဲတဂၤန့ၣ် ပကတဲလၢ ကစၢ်ယွၤတချုးဟဲန့ၣ် တၢ်သ့ၣ်တဖၣ်ကမၤအသး ဝံၤမးဒီးနံၣ် 1000 တၢ်ပၢ, နံၣ် 1000 တၢ်ပၢမ့ၢ်ဝဲဒီး စိၤစိၤဃၣ်ဃၣ်ခဲအီၤနီၤ. အါတက့ၢ်ဒ်ပှၤနာ်တၢ်ဝဲန့ၣ်လီၤ. ဒီးသရၣ်ဖးဒိၣ် Billy Graham သ့ၣ်တဖၣ်န့ၣ် အဝဲသ့ၣ်မ့ၢ်နာ်တၢ်ဝဲလီၤမးနီၤ. ဒီးသရၣ်ဖးဒိၣ် Bill Bright သ့ၣ်တဖၣ်, ဒီးသရၣ် William Carey သရၣ်ယူဒၤသၣ်န့ၣ် ယဲစ့ၢ်ယနာ်ဒ်လဲၣ်, ယနာ်လၢ premillennialism န့ၣ် ယဲနာ်ဒ်လဲၣ်, ကစၢ်ခရံာ်တချုးဟဲလၢ ကဟဲဒၣ်လၢတချုးအနံၣ် 1000 တၢ်ပၢလီၤ. ပှၤနာ်တၢ်အိၣ်သၢမျိုးန့ၣ် ယပာ်ဖျါထီၣ်လၢ သုကဃုသ့ၣ်ညါနၢ်ပၢၢ်အါထီၣ်မးနီၤ, တၢ်ဂ့ၢ်ဝဲန့ၣ်မ့ၢ် ဘၣ်ယတဲဝံၤမးနီၤ, သရၣ်ဖးဒိၣ် Billy Graham နာ်ဝဲဒၣ်လၢကစၢ်ခရံာ်အီၤန့ၣ် အဝဲကဟဲဒ်န့ၣ်မးနီၤ. ကဲ Doctor Clarence Larkin, premillennialist, အဝဲန့ၣ်နာ်ဝဲဒၣ်လၢ rapture န့ၣ် ကဟဲလၢအနံၣ် 1000 တၢ်ပၢအမဲာ်ညါ, ကစၢ်ခရံာ်ကဟဲလီၤယီၢ်လီၤဟီၣ်ခိၣ်န့ၣ်လၢ နံၣ် 1000 တၢ်ပၢ တချုးစးထီၣ်ဒ်န့ၣ်မးနီၤ. အဝဲန့ၣ်ပာ်ဖျါဝဲဒၣ်လၢ ဖဲခရံာ်ဟဲန့ၣ် အဝဲကမၤမူထီၣ်ပှၤတံၤသ့ၣ်တဖၣ်န့ၣ်လီၤ. ဘၣ်ဆၣ်ပှၤတီပှၤလိၤလၢအတံၤတ့ၢ်သ့ၣ်တဖၣ် ကဘၣ်တၢ်မၤမူထီၣ်က့ၤအဝဲသ့ၣ်တချုးလၢအနံၣ် 1000 တၢ်ပၢန့ၣ်လီၤ. တၢ်အံၤန့ၣ် မ့ၢ်ဒ်သိးအဝဲသ့ၣ်ကပၢဃုာ်တၢ်ဒီးကစၢ်ယ့ၣ်ၡူးခရံာ် နံၣ် 1000 ဆၢကတီၢ်န့ၣ်လီၤ. လၢတၢ်န့ၣ်အဃိန့ၣ် အနံၣ် 1000 တၢ်ဝဲန့ၣ်န့ၣ် ကအိၣ်ထီၣ်ဝဲဒၣ်ဆိန့ၢ်ဒံးခရံာ်တၢ်ဟဲန့ၣ် တသ့ဝဲဘၣ်. တၢ်ကစၢ်ခရံာ်မ့ၢ်ဟဲန့ၣ် အဝဲကမၤမူထီၣ်ပှၤတံၤသ့ၣ်တဖၣ်အီၤနီၤ. ဖဲန့ၣ်မးဒီးပှၤလၢအိၣ်လၢတၢ်သွၣ်ကိၢ်တဖၣ် ကဟဲသမူထီၣ်က့ၤ rapture ဆၢကတီၢ်လၢတၢ်ရဲၣ်န့ၣ်မးနီၤ. အဃိန့ၣ် ဒ်လီၣ်ဖျါ 20 ဆၢဖိ 5 လၢဖးဘၣ် လံာ်လီၣ်ဖျါအဆၢဒိၣ် 20 အဆၢဖိ 5, ဘၣ်ဆၣ်ဒီး အနံၣ် 1000 တကလုာ်ပှဲၤထီၣ်ဒံးဘၣ်ဒီး ပှၤအသံအဂၤတဖၣ်တမူဘၣ်ဝဲဘၣ်. အဝဲအံၤမ့ၢ်တၢ်ဂဲၤဆၢထၢၣ်က့ၤအခီၣ်ထံးတတီၤလီၤ. မ့ၢ်မ့ၢ် တၢ်ကွဲးဝဲအဂီၢ် ပရွှ့ၣ်နမၤဆူစကသ့ဧါ, ပရွှ့ၣ်ဆူ စံးစ့ၣ်တကပၤအီၤ, မၤသးပှၤဂီၤဒီးဘၣ် ဘၣ်ဘၢဟိလီၤ ယဖးတဘၣ်ကဒီး မ့တမ့ၢ်မ့ၢ်မၤစံးအီၤစကသ့ဧါန့ၣ်, တထံၣ်ဘၣ်ခဲလၢာ်ခဲဆ့အဃိန့ၣ် ဒ်သုထံၣ်ဘၣ်ခဲလၢာ်ခဲဆ့သရၣ်, မ့ၢ်ပထံၣ်ဖု, ရွှ့ၣ်ဆူ တထံၣ်ဝဲ, တထံၣ်, တထံၣ်ခဲလၢာ်တဘၣ်မ့ၢ်, ဝဲမး ထံၣ်ဃၣ်ဃၣ်လီၤနၤ ဘၣ်ဆၣ်န့ၣ်, ဝဲတခါတထံၣ်ခဲလၢာ်ခဲဆ့လီၤ, စံး, ဘၣ်ယဖးဘၣ်သရီ, နဖးမ့ၢ်ဘၣ်န့ၣ်ဘၣ်အံၤ, အဝဲတဲဝဲဒၣ်လၢခံတခါန့ၣ် ဖဲကစၢ်ခရံာ်ဟဲန့ၣ် အဝဲကနီၤဖးဝဲဒၣ်နီၢ်စံစၢ်ဒီးတၢ်ချံအဂ့ၤအဂီၢ်နီၤ, မ့မ့ၢ်ဖဲအနံၣ် 1000 တၢ်ပၢန့ၣ် မ့ၢ်တၢ်တီတၢ်လိၤဆၢကတီၢ်အဃိန့ၣ် တၢ်နီၤဖးနီၢ်စံစၢ်ဒီးတၢ်ချံအဂ့ၤန့ၣ် ကဘၣ်တၢ်မၤအီၤလၢတချုးနံၣ် 1000 တၢ်ပၢန့ၣ်လီၤ. အဃိသတးတၢ်ဝဲန့ၣ် ပသ့ၣ်ညါတ့ၢ်လၢ တၢ်လၢကမၤသးသ့ၣ်တဖၣ် ကဘၣ်မၤဆိသးလၢ နံၣ် 1000 တၢ်ပၢအမဲာ်ညါလီၤ. ဘၣ်မနုၤအဃိလဲၣ်န့ၣ် တၢ်ကနီၤဖးနီၢ်စံစၢ်ဒီးတၢ်ချံအဂ့ၤန့ၣ် ကဘၣ်တၢ်မၤအီၤတချုးလၢနံၣ် 1000 လီၤ. ဒ်တၢ်န့ၣ်အဃိန့ၣ် အနံၣ် 1000 တၢ်ပၢန့ၣ် ကမၤသးလၢကစၢ်ခရံာ်အတၢ်ဟဲလၢ နီၢ်ခိနီၢ်ခီဆူဟီၣ်ခိၣ်အမဲာ်ညါန့ၣ် ကမၤလၢသးလၢလီၢ်ခံတသ့ဘၣ်နီၤ. န့ၣ်ဖဲမးသဲ 13 ဆၢဖိ 40 တုၤလၢ 43 စ့ၢ်ကီး ပဖးဒိကနၣ်သကိး. လံာ်မးသဲအဆၢဒိၣ် 13 အဆၢဖိ 40 တုၤလၢ 43. မၤသးဒ်န့ၣ်ဒီး ဒ်ပှၤထၢဖှိၣ်နီၢ်စံစၢ် ဒီးစူၤထီၣ်ကွံာ်အီၤလၢမ့ၣ်အူအသိးန့ၣ်, တၢ်ကမၤအသးလၢဟီၣ်ခိၣ်အစိၤကတၢၢ်ဒ်န့ၣ်အသိးလီၤ. ပှၤကညီဖိခွါအံၤ ကမၢလီၤအကလူးတဖၣ်, ဒီးအဝဲသ့ၣ်ကထၢဖှိၣ်ကယဲၢ်တၢ်လီၤဃံၤလၢအလီၢ်ခဲလၢာ်, ဒီးပှၤလၢအမၤတၢ်တတီတလိၤဘၣ်လၢအဘီအမုၢ်အပူၤ, ဒီးကဘျုးလီၤကွံာ်အီၤဆူမ့ၣ်အူအဖၣ်ကပူၤလီၤ. တၢ်ဘၣ်ဟီၣ်တၢ်ဘၣ်ယၢၤ, ဒီးတၢ်မဲအ့ၣ်စဃံးကအိၣ်ဝဲဖဲန့ၣ်လီၤ. တုၤနုၤတစု ပှၤအတီအလိၤတဖၣ်န့ၣ် ကကပီၤထီၣ်လၢအပၢ်အဘီအမုၢ်အပူၤ, ဒ်မုၢ်အသိးလီၤ. ပှၤအိၣ်ဒီးအနၢ်လၢအနၢ်ဟူတၢ်န့ၣ် မ်အနၢ်ဟူတၢ်တက့ၢ်. မ့မ့ၢ်သရၣ် Clarence ဝဲအီၤန့ၣ် အဝဲ support ဝဲဒၣ်လၢ pre-millennium အဝဲန့ၣ်တၢ်သ့ၣ်တဖၣ်န့ၣ် ကမၤသးလၢကစၢ်ခရံာ် နံၣ် 1000 တၢ်ပၢအမဲာ်ညါလီၤန့ၣ် အဝဲတဲပာ်စၢၤလီၤ. အသဝီတဘီန့ၣ် ဖဲခရံာ်ဟဲန့ၣ် မုၣ်ကီၤလံၢ်ကဘၣ်တၢ်စၢဃာ်အီၤလီၤ. ပဖးလၢလံာ်လီၣ်ဖျါ 20 ဖဲမ့ၢ်အံၤ ဘၣ်ဆၣ် ကစၢ်ခရံာ်ဟဲ ကစၢ်ခရံာ်ဟဲမ့ၢ်တတုၤဒံးဘၣ်န့ၣ် အနံၣ် 1000 တၢ်ပၢစ့ၢ်ကီးအိၣ်ဝဲတသ့ဘၣ်. မ့ၢ်လၢမုၣ်ကီၤလံၢ်န့ၣ် တၢ်ကစၢဃာ်အီၤဖဲအနံၣ် 1000 အဆၢကတီၢ်အဃိန့ၣ်လီၤ. နံၣ် 1000 တၢ်ပၢန့ၣ် ကမုာ်ဝဲခုၣ်ဝဲ မုၣ်ကီၤလံၢ်ထဲမၤတံာ်တာ်တၢ်လၢၤဘၣ်နီၤ. အဃိဒီး တၢ်ဝဲန့ၣ်ကမၤသးလၢမုၣ်ကီၤလံၢ်တၢ်စၢဃာ်အီၤဝံၤမးလီၤ. နံၣ် 1000 ခဲဝဲလီၤ. လွံၢ်ဘီတဘီ, ဖဲခရံာ်ဟဲန့ၣ် ပှၤထီဒါခရံာ်တဂၤန့ၣ်, ပှၤထီဒါခရံာ်န့ၣ် Antichrist ပေါ့နော်. ဖဲခရံာ်ဟဲဝဲန့ၣ် ပှၤထီဒါခရံာ်တဂၤန့ၣ် ကဘၣ်တၢ်မၤဟးဂီၤကွံာ်အီၤန့ၣ်လီၤ. ဘၣ်ဆၣ်ဒ်ပသ့ၣ်ညါအသိးန့ၣ် ပှၤထီဒါခရံာ်တဂၤန့ၣ် ကဟဲဝဲလၢအနံၣ် 1000 အမဲာ်ညါအဃိ, ခရံာ်ဟဲဆူဟီၣ်ခိၣ်မ့ၢ်တတုၤဒံးဘၣ်န့ၣ် အနံၣ် 1000 တၢ်ပၢစ့ၢ်ကီးအိၣ်တသ့ဘၣ်. အဝဲန့ၣ်ပသ့ၣ်ညါ ဝဲကွဲးဖျါဝဲဒ်အံၤပေါ့နော်. 2 သ့းစၤလနံ 2 အဆၢဖိ 8, လံာ်လီၣ်ဖျါ 19 အဆၢဖိ 20 စ့ၢ်ကီး ဖးဒိၣ်နၤတဘိလီၤ. 2 သ့းစၤလနံ အဆၢဒိၣ် 2 အဆၢဖိ 8, တုၤနုၤတစု, တၢ်အၢတဂၤန့ၣ်ကအိၣ်ဖျါထီၣ်လီၤ. အဝဲန့ၣ်ပကစၢ်ယ့ၣ်ၡူးကမၤလၢာ်ကွံာ်အီၤလၢအထးခိၣ်အသါထီၣ်, ဒီးကမၤဟးဂီၤအီၤလၢအဟဲန့ၢ်အတၢ်အိၣ်ဖျါလီၤ. မ့ၢ် လီၣ်ဖျါ အဆၢဒိၣ် 19 အဆၢဖိ 20, ဒီးတၢ်ဖီၣ်ဃာ်တၢ်ဒူတၢ်ဃိၤ, ဒီးဝံအဘျၣ်အိၣ်ဒီးအီၤ လၢအမၤတၢ်ပနီၣ်ဒီးလၢ်လၢအမဲာ်ညါ, ဒီးလီပှၤအိၣ်ဒီးတၢ်ဒူတၢ်ဃိၤအတၢ်ပနီၣ်လၢအလိၤ, ဒီးဘါအတၢ်ဂီၤတဖၣ်လီၤ. အဝဲခံဂၤဘၣ်တၢ်တ့ၢ်လီၤကွံာ်အီၤ, တၢ်တ့ၢ်လီၤကွံာ်အီၤမူဒံးဝဲ ဆူနိမ့ၣ်အူဒီးကးအီၣ်ကွံာ်တၢ်အပူၤလီၤ. အဃိန့ၣ် ပှၤထီဒါခရံာ်တဂၤန့ၣ် ပသ့ၣ်ညါအသိးန့ၣ် ကဟဲဒၣ်လၢအနံၣ် 1000 အမဲာ်ညါလီၤ. အဃိန့ၣ်ဒီး ကစၢ်ခရံာ်မ့ၢ်ဟဲဆူဟီၣ်ခိၣ်မ့ၢ်တတုၤဒံးဘၣ်န့ၣ် နံၣ် 1000 တၢ်ပၢစ့ၢ်ကီးန့ၣ် အိၣ်တသ့ဘၣ်. ယဲၢ်ဘီတဘီ, ဖဲခရံာ်ဟဲန့ၣ် ပှၤယူဒၤဖိသ့ၣ်တဖၣ်ကဘၣ်တၢ်ထၢဖှိၣ်ဝးဖှိၣ်က့ၤအဝဲသ့ၣ်တဖၣ်ဆူအထံအကီၢ်န့ၣ်လီၤ. ဖဲဒ်မၤသးလံဘၣ်နီၤ, ပှၤယူဒၤဖိန့ၣ် ဟဲစံးကဒါက့ၤဆူအထံအကီၢ်ပှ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 ီၢ်ခဲန့ၣ် ပှၤအါလီၤအါလီၤ, ဖဲယဆိကမိၣ်လၢ အံၣ်စရ့လးန့ၣ် ပှၤယူဒၤဖိတစှၤန့ၣ်ဘၣ် နွံကကွဲၢ်ဃိးကကွဲၢ်ဘၣ်မ့ၢ်, ဘၣ်ဆၣ်ဖဲအဝဲသ့ၣ်ဘၣ်တၢ်ထၢဖှိၣ်က့ၤတ့ၢ်အီၤဆူအထံအကီၢ်တချုးလၢနံၣ် 1000 တၢ်ပၢအသိး, တၢ်ပၢနံၣ် 1000 အံၤ ကဟဲဝဲလၢခရံာ်, တချုးခရံာ်အတၢ်ဟဲအမဲာ်ညါတသ့ဘၣ်န့ၣ်လီၤ. အဃိသတးဒီးတၢ်ပၢဝဲန့ၣ်န့ၣ် ကဟဲဒၣ်လၢ ကစၢ်ခရံာ်တချုးဟဲ ဟဲအလီၢ်ခံလီၤဘၣ်နီၤ. ဘၣ်မနုၤအဃိလဲၣ်န့ၣ် ကစၢ်ခရံာ်မ့ၢ်ဟဲ rapture မ့ၢ်ဝံၤ ဒီးတၢ်နးတၢ်ဖှီၣ် 7 နံၣ် တၢ်လၢကမၤသးတဆီဆီနီၤ. အဃိန့ၣ် ပှၤခဲအံၤန့ၣ် ပထံၣ်ဘၣ်လၢပှၤယူဒၤဖိန့ၣ် ဟဲက့ၤပာ်ဖှိၣ်က့ၤတၢ်လၢအထံအကီၢ်ဒီးအါလီၤအါလီၤ. အံးစက့လး 36 ဆၢဖိ 24 တုၤလၢ 28, လံာ်လီၣ်ဖျါ 1 ဆၢဖိ 7, စကၤရယၤ 10 ဆၢဖိ 10, အဝဲဖးဒိၣ်နၢ်ပူၤလီၤ. ဝံယဃ့းစက့လး အဆၢဒိၣ် 36 အဆၢဖိ 24 တုၤလၢ 28. အဂ့ၢ်ဒ်အံၤ, ယကဟံးထီၣ်ကွံာ်သုလၢပှၤကလုာ်တဖၣ်အကျါ, ဒီးယကထၢဖှိၣ်သုလၢကီၢ်ခဲလၢာ်အကျါ, ဒီးယကဒုးဟဲက့ၤသုဆူသုကီၢ်ဒၣ်သုဝဲအပူၤလီၤ. တုၤနုၤတဘျီ ယကဖှံထံဆှံလၢသုဖီခိၣ်, ဒီးသုကကဆှီထီၣ်လီၤ. Sorry. ယကသ့စီသုတၢ်ဘၣ်အၢလၢသုလိၤခဲလၢာ်, ဒီးသုတၢ်ဂီၤအတၢ်ဘၣ်အၢလၢသုလိၤခဲလၢာ်လီၤ. ဒီးယကဟ့ၣ်လီၤသုသးသီ, ဒီးသုသးဆိကမိၣ်တၢ်အသီ ယကပာ်လၢသုပူၤ, ဒီးယကဟံးထီၣ်ကွံာ်သုသးလၢသုဖံးသံညၣ်အပူၤ, ဒီးယကဟ့ၣ်လီၤသုသးညၣ်လီၤ. ဒီးယကပာ်ယသးလၢသုပူၤ, ဒီးဒုးလဲၤသုလၢယတၢ်သိၣ်တၢ်သီအပူၤ, ဒီးသုကတိၢ်န့ၢ်ယတၢ်စံၣ်ညီၣ်, ဒီးမၤအီၤလီၤ. ဒီးသုကအိၣ်ကဆိးလၢကီၢ်ပူၤ လၢယဟ့ၣ်တ့ၢ်သုဘၣ်တဖၣ်, ဒီးသုကမ့ၢ်ယပှၤဂီၢ်မုၢ်, ဒီးယကမ့ၢ်သုကစၢ်လီၤ. မ့ၢ် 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 လံာ်လီၣ်ဖျါ လံာ်လီၣ်ဖျါအဆၢဒိၣ် 1 ဆၢဖိ 7. ကွၢ်ကွၢ်, ဟဲလီၤဝဲအိၣ်ဒီးတၢ်အၢတဖၣ်, ဒီးပှၤလၢအစဲးအီၤ, ဒီးကယဲၢ်တၢ်အမဲာ်ကထံၣ်ဘၣ်အီၤ, ဒီးကယဲၢ်ပှၤကလုာ်ကလုာ်လၢဟီၣ်ခိၣ်ချၢ ကဟီၣ်ဝဲယီၤဝဲလၢအဃိလီၤ. မ့ၢ်လံ, အၤမ့ၣ်. စကၤရယၤ 12 ဆၢဖိ 10. ဝံစကၤရယၤ အဆၢဒိၣ် 12 အဆၢဖိ 10, ယကလူလီၤဂာ်လီၤလၢစီၤဒၤဝံးအပှၤဟံၣ်ဖိ, ဒီးလၢပှၤအိၣ်ဝဲဆိးဝဲလၢယရူၤၡလ့ၣ်အပူၤတဖၣ်အလိၤ, လၢသးဘၣ်ဃးဒီးတၢ်ဘျုးတၢ်ဖှိၣ်, ဒီးတၢ်ဃ့ကညးတၢ်လီၤ. ဒီးကကွၢ်ယၤလၢအစဲးဝဲ, ဒီးကဟီၣ်ဝဲလၢအဃိ, ဒ်ပှၤဟီၣ်ဝဲလၢအဖိခွါတဂၤဃီအဃိအသိး, ဒီးအသူၣ်ကကိၢ်အသးကဂီၤလၢအဃိ, ဒ်ပှၤလၢအသူၣ်ကိၢ်သးဂီၤလၢအဖိဝဲၢ်ကိအဃိအသိးန့ၣ်လီၤ. မ့မ့ၢ်မ့ၢ်, အဃိန့ၣ်ဒီး အဝဲပာ်ဖျါဝဲဒၣ်လၢ ပှၤယူဒၤဝဲဒီးခဲကပာ်ဖှိၣ်သးတဆီတဆီဘၣ်နီၤ, တၢ်ဂ့ၢ်ဝဲန့ၣ်. အဃိန့ၣ် ပထံၣ်ဘၣ်လၢတၢ်ပၢနံၣ် 1000 အံၤန့ၣ် ကဟဲဝဲလၢကစၢ်ခရံာ် တချုးကစၢ်ခရံာ်အတၢ်ဟဲမဲာ်ညါန့ၣ်တသ့ဘၣ်, ဘၣ်မနုၤလဲၣ်လီၤ. အဃိတဘီ ဖဲခရံာ်ဟဲန့ၣ် ကမ့ၢ်တၢ်ဆၢကတီၢ်ဖဲပတမုၢ်လၢ်ဘၣ်ဆၢကတီၢ်န့ၣ်လီၤ. ပှၤတခါဒီးပသ့ၣ်ညါပာ်စၢၤဘၣ်နီၤ, ပတဲတဘၣ်တၢ်ခဲခဲလၢာ်ခဲ ပတဲတဘၣ်ဘၣ်. ပဘၣ်တၢ်ဟ့ၣ်ပလီၢ်ပှၤလၢပကဘၣ်ဆိးသီအိၣ်ခိးတၢ်အတၢ်ဟဲန့ၣ်လီၤ. ခဲအံၤန့ၣ် ခရံာ်အတၢ်ပၢနံၣ် 1000 မ့ၢ်မၤတ့ၢ်လံသးလၢဟီၣ်ခိၣ်ချၢလံန့ၣ် ဘၣ်မနုၤအဃိ အဝဲဟ့ၣ်ပလီၢ်ပှၤလၢပကဘၣ်ဆိးသီအိၣ်ခိးအီၤန့ၣ်လဲၣ်. ခရံာ်တၢ်ဟဲန့ၣ် ကဘၣ်မ့ၢ်ဒၣ်လၢအနံၣ် 1000 တၢ်ပၢအမဲာ်ညါန့ၣ်လီၤ. တဲဆၢက့ၤဒံးဘၣ်တၢ်ဝဲနီၤ, ယဆိကမိၣ်လၢ တၢ်ဝဲန့ၣ်အိၣ်ပှဲၤ ပှဲၤ block လဲၣ်, ပတၢ်မၤလိတဘျီတဝီညါအံၤဘၣ်. အိၣ် 26 ဖိသရၣ်, 26 ဧါ. 26 ဒ်သိးပကဘၣ်မၤ 7 အဂ့ၢ်ဘၣ်နီၤ, ခဲဒီးဝဲပကဘၣ်, ယသုကဘၣ်မံဒီး ယဲယကဘၣ်ထီၣ်ကၠိဒီးအဃိန့ၣ်ဒီး အဝဲန့ၣ်ဒီး ပကလဲၤဆူမဲာ်ညါတ block ဒီး ပကပာ်ကတီၢ်လီၤ. ပှၤ premillennialist ဖိသ့ၣ်တဖၣ်န့ၣ် အခီပညီန့ၣ် ပှၤတၢ်လၢ premillennialist အခီပညီန့ၣ် ပှၤတဲဝဲန့ၣ် နာ်ဝဲဒၣ်လၢ ကစၢ်ယ့ၣ်ၡူးခရံာ်ကဟဲ rapture မ့ၢ်ဂ့ၤ, tribulation တၢ်နးတၢ်ဖှီၣ် 7 နံၣ်မ့ၢ်ဂ့ၤဒီး the glorious appearing ခရံာ်တၢ်လီၣ်ဖျါထီၣ်အလၤကပီၤတၢ်အိၣ်ဖျါ တၢ်သ့ၣ်တဖၣ် ကမၤသးလၢအနံၣ် 1000 တၢ်ပၢအမဲာ်ညါန့ၣ်လီၤ. ဖဲန့ၣ်အဆၢကတီၢ်န့ၣ် မုၣ်ကီၤလံၢ်ကဘၣ်တၢ်စၢဃာ်အနံၣ် 1000 လၢတၢ်ပူၤယီၤန့ၣ်လီၤ. အဃိန့ၣ် ဝဲပနာ်လၢ rapture မ့ၢ်ဂ့ၤ, tribulation မ့ၢ်ဂ့ၤ, the glorious appearing မ့ၢ်န့ၣ် ကမၤသးလၢကစၢ်အနံၣ် 1000 တၢ်အမဲာ်ညါလီၤ. အဝဲန့ၣ်န့ၣ် နမ့ၢ်တဲလၢတၢ်သ့ၣ်တဖၣ်ကမၤသးလၢအနံၣ် 1000 တၢ်ပၢလီၢ်ခံဒုး နဆဲးစးတဘၣ်လၢၤဘၣ်, ခီပညီန့ၣ် နရှဲတဘၣ်လၢၤဘၣ်. အဃိန့ၣ် ဝဲပနာ်ဒၣ်ဒ်လီၤဘၣ်နီၤ. အဃိန့ၣ် လံာ်လီၣ်ဖျါ 20 ဆၢဖိ 2 ဖးဒိကနၣ်ဒိ လံာ်လီၣ်ဖျါအဆၢဒိၣ် 20 အဆၢဖိ 2, ဒီးဖီၣ်န့ၢ်ပယိၤ ဂုၢ်လၢသီလၢအမ့ၢ်မုၣ်ကီၤလံၢ်, ဒီးစၤတၢ်, ဒီးစၢဃာ်အီၤအနံၣ် 1000 လီၤ. အဝဲန့ၣ် ပကတဲလၢ မုၣ်ကီၤလံၢ်ကဘၣ်တၢ်ဖီၣ်ဃာ်အီၤစၢဃာ်အီၤ တၢ်ဝဲသနာ်က့န့ၣ်ဒီး အဝဲန့ၣ်န့ၣ် ကစၢ်ယ့ၣ်ၡူးခရံာ်မၤမၤသ့လီၤနီၤ. တၢ်န့ၣ်ပဆိကမိၣ်တဘၣ် မုၣ်ကီၤလံၢ်ဒီးဘၣ်ဒိးစိဒိၣ်ကမီၤ လၢမူခိၣ်ကလူးအကျါန့ၣ် အဝဲအစိဒိၣ်ကမီၤဒိၣ်မနုၤညါဘၣ်ဟဲ အသးအိၣ်ဒၣ်လၢကစၢ်ယ့ၣ်ၡူးခရံာ်အဖီလာ်လီၤ. ဘၣ်တၢ်စၢဃာ်အနံၣ် 1000 ဝဲန့ၣ်ဒီး မ့ၢ် အဃိသတးဒီး ဒ်လီၣ်ဖျါ 20 ပာ်ဖျါဝဲအသိးန့ၣ် ပှၤတီပှၤလိၤသ့ၣ်တဖၣ်န့ၣ် ကဂဲၤဆၢထၢၣ်က့ၤလၢတၢ်သံ တချုးလၢခရံာ်နံၣ် ခရံာ်တၢ်ပၢနံၣ် 1000 ဒီးတၢ်ဂဲၤဆၢထၢၣ်က့ၤလၢတၢ်သံတဘီန့ၣ် ကမၤသးဖဲ rapture အဆၢကတီၢ်န့ၣ်လီၤ. ပှၤတဖၣ်အံၤန့ၣ် ကပၢကွံာ်တၢ်ဒီးခရံာ်လၢအနံၣ် 1000 ပှၤသ့ၣ်တဖၣ်ကပၢနုာ် ကပၢကွံာ်တၢ်ကစၢ်ခရံာ်လၢနံၣ် 1000 န့ၣ်လီၤ. အဃိန့ၣ် အဝဲတၢ်လၢအကါဒိၣ်တမံၤအံၤန့ၣ် ယအဲၣ်ဒိး conclude လၢမုၢ်တဂီၤညါအံၤဘၣ်နီၤ, ပကဘၣ်သံကွၢ်သံဒိးတၢ်ကအိၣ်ဒံးဘၣ်. ယအဲၣ်ဒိး conclude လၢတဂီၤညါအံၤန့ၣ် ပဝဲသ့ၣ်တဖၣ် ပဘၣ်ကတဲာ်ကတီၤပသးလၢပက ပာ်ထွဲလၢတၢ်ဂဲၤဆၢထၢၣ်သမူထီၣ်က့ၤအခီၣ်ထံးတဘျီ ဒ်လံာ်စီဆှံတဲပှၤလၢဂဲၤဆၢထၢၣ်သမူထီၣ်က့ၤလၢအခီၣ်ထံးတဘျီန့ၣ် မ့ၢ်ပှၤလၢဘၣ်ဆိၣ်ဂ့ၤသ့ၣ်တဖၣ်လီၤ. ပမ့ၢ်တဂဲၤဆၢထၢၣ်တမူထီၣ်ဂ့ၤဒီး အဝဲန့ၣ် ပကဘၣ်ဂဲၤဆၢထၢၣ်တမူထီၣ်က့ၤဒၣ်လၢ ကစၢ်ခရံာ်နီၤဖးတိၢ်ဒီးမဲာ်တဲးလဲးလီၤ. ခဲပှၤလၢဂဲၤဆၢထၢၣ်တမူထီၣ်က့ၤအဆိတဘျီအံၤန့ၣ် ဒီးလဲၤတဂဲၤကစၢ်ခရံာ်လၢတၢ်ဖးဖီဒီးဘၣ်ဆိၣ်ဂ့ၤဝဲလီၤ. တနံၤညါဒီးပကပာ်ကတီၢ်ဘၣ်သးဖဲအံၤလီၤ. ယအဲၣ်ဒိးလၢတဂၤ တံပှၤတံဒီတၢ်ဘၣ်နီၤ, တၢ်သ့ၣ်တဖၣ်န့ၣ် ပနၢ်ပၢၢ်ကီလီၤ. တမံၤန့ၣ် အနံၣ် 1000 တၢ်ပၢဒီးကမၤသးဒ်လီၤ. လံာ်လီၣ်ဖျါ 20, လံာ်လီၣ်ဖျါ 20 ပာ်ဖျါဝဲအသိးန့ၣ် ပှၤတီပှၤလိၤသ့ၣ်တဖၣ်, တၢ်လၢပှၤတီပှၤလိၤလၢဟီၣ်ခိၣ်ချၢဒ်တအိၣ်ဘၣ်. ပှၤတီပှၤလိၤစံးတၢ်န့ၣ် ကဘၣ်မ့ၢ်ဝဲဒၣ်ပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဒီးအတၢ်ဒဲးဘးသ့ၣ်တဖၣ်န့ၣ် ဘၣ်တၢ်တြူာ်ကွံာ်အီၤ ခီဖျိလၢကစၢ်ယ့ၣ်ၡူးခရံာ်အသွံၣ်သ့ၣ်တဖၣ် ကဲလီၤပှၤတီပှၤလိၤ. အဃိန့ၣ် ဒ်လံာ်လီၣ်ဖျါ 20 ပာ်ဖျါဝဲဒၣ်အသိးန့ၣ် ပှၤတီပှၤလိၤသ့ၣ်တဖၣ် ဂဲၤဆၢထၢၣ်က့ၤလၢတၢ်သံ, တချုးလၢခရံာ်အတၢ်ပၢအနံၣ် 1000, တၢ်ဂဲၤဆၢထၢၣ်က့ၤလၢတၢ်သံတဘျီအံၤ ကမၤသးဖဲ rapture ဆၢကတီၢ်န့ၣ်လီၤ. ပှၤတဖၣ်အံၤန့ၣ် ပၢဃုာ်တၢ်ဒီးခရံာ်လၢအနံၣ် 1000 န့ၣ်လီၤ. အဝဲန့ၣ် အဝဲပနာ်လၢပှၤဂဲၤဆၢထၢၣ်က့ၤဆိကတီၢ်တဘျီလၢတၢ်သံန့ၣ် အဝဲန့ၣ်မ့ၢ်ဝဲဒၣ် ဖဲ rapture ဆၢကတီၢ်ဘၣ်နီၤ. ပှၤလၢမၤနၢၤတၢ်သံ ဂဲၤဆၢထၢၣ်က့ၤလၢတၢ်သံဆိကတီၢ်မ့ၢ်ကစၢ်ယ့ၣ်ၡူးခရံာ်လီၤ. ပှၤဂၤသ့ၣ်တဖၣ်န့ၣ် ဒ်သိးစီၤလါစရူးလၢကစၢ်ခရံာ်မၤမူလီၤသ့ၣ်တဖၣ်န့ၣ် ဂဲၤဆၢထၢၣ်က့ၤ ကစၢ်ယ့ၣ်ၡူးခရံာ်အံၤန့ၣ် အတၢ်ဂဲၤဆၢထၢၣ်သမူထီၣ်က့ၤန့ၣ် တသံနီတဘျီလၢၤဘၣ်. ပဝဲသနာ်က့န့ၣ် မ့မ့ၢ်လၢ rapture ပမ့ၢ်ဂဲၤဆၢထၢၣ်က့ၤလၢတၢ်သံန့ၣ် ပတသံလၢၤနီတဘျီလၢၤဘၣ်. အဝဲန့ၣ်မ့ၢ်ဝဲဒၣ် ပှၤလၢအဒိးန့ၢ်ဘၣ်တၢ်ခွဲးတၢ်ယာ်လၢ ကဂဲၤဆၢထၢၣ်သမူထီၣ်က့ၤလၢ အဆိကတီၢ်တဘျီဖဲ rapture န့ၣ် ဘၣ်ဆိၣ်ဂ့ၤဝဲလီၤ. လံာ်စီဆှံတဲဒ်အံၤနီၤ, ပှၤသ့ၣ်တဖၣ်အံၤန့ၣ် ကပၢဃုာ်တၢ်ဒီးကစၢ်ခရံာ်လၢအနံၣ် 1000 န့ၣ်လီၤ. မ့ၢ် ဝံယၡါယၤ 9 အဆၢဖိ 6 စံးဝဲ, အဂ့ၢ်ဒ်အံၤ, ဖိသၣ်တဂၤအိၣ်ဖျဲၣ်လၢပဂီၢ်, တၢ်ဟ့ၣ်လီၤပှၤလၢဖိခွါတဂၤလီၤ. ဒီးတၢ်စံၣ်ညီၣ်ကအိၣ်လၢအဖံဘၣ်ခိၣ်, တၢ်ကကိးအမံၤလၢတၢ်လီၤလး, ပှၤကူၣ်လိာ်တၢ်, တၢ်ဆူၣ်ကစၢ်, စိစိဃၣ်ဃၣ်အပၢ်, တၢ်ဃူတၢ်ဖိးအပဒိၣ်ဖးဒိၣ်တဂၤလီၤ. လၢခရံာ်တၢ်ဟဲအခီၣ်ထံးတဘျီန့ၣ် ပတထံၣ်ဘၣ် ဟီၣ်ခိၣ်တၢ်ဃူတၢ်ဖိးဒံးဘၣ်. ဘီမုၢ်ဒ်အံၤန့ၣ် ကအိၣ်ထီၣ်ဒၣ်လၢခရံာ်အနံၣ် 1000 တၢ်ပၢန့ၣ်လီၤ. လံာ်လီၣ်ဖျါ 5 အဆၢဖိ 10 ပဖးဒိၣ်နၢ်တအိၣ်န့ၣ် လံာ်လီၣ်ဖျါ အဆၢဒိၣ် 5 အဆၢဖိ 10, ဒီးနပာ်အီၤလၢဘီမုၢ်, ဒီးပှၤလုၢ်တၢ်အဒိၣ်လၢယွၤအမဲာ်ညါ, ဒီးအဝဲသ့ၣ်ကပၢၤတၢ်လၢဟီၣ်ခိၣ်ချၢလီၤ. မ့ၢ် တၢ်လၢကစၢ်ယ့ၣ်ၡူးခရံာ်န့ၣ် လၢဝဲပပှၤကညီလံာ်စီဆှံအံၤန့ၣ် တဲဒၣ်လၢအမံၤန့ၣ် ကဘၣ်တၢ်ကိးအီၤလၢတၢ်လီၤလး, ဒီး comma ပှၤကူၣ်လိာ်တၢ်. ဘၣ်ဆၣ်မ့ၢ်ကိလၤဝါလံာ်စီဆှံအံၤန့ၣ် အဝဲတဲဒၣ်ဝဲ wonderful counselor လီၤ. Wonderful counselor အဝဲတၢ်ကတိၤဝဲတဖျၢၣ်လီၤ. ဘၣ်ဆၣ်န့ၣ်န့ၣ် ဝဲပှၤကညီန့ၣ် ပထံၣ်ဘၣ်လၢပှၤမၤဃၣ်ခံခါအဃိန့ၣ် ပမ့ၢ်တဲအခီပညီ ပှၤတဲအါကစၢ်ယ့ၣ်ၡူးခရံာ်န့ၣ် တၢ်လီၤလး wonderful, ပတဲအခီပညီတဘီ, ဒီးယကပှၤကူၣ်လိာ်တၢ် counselor, တၢ်ဆူၣ်ကစၢ် mighty God, အစိစိဃၣ်ဃၣ်အပၢ် eternal father, တၢ်ဃူတၢ်ဖိးအပဒိၣ်ဖးဒိၣ် Prince of Peace မ့ၢ်နီၤ. ဘၣ်ဆၣ်န့ၣ်လၢကိလၤဝါကျိာ်န့ၣ် မ့ၢ်ကွၢ်လၢကိလၤဝါကျိာ်န့ၣ် အိၣ်ဒၣ် wonderful counselor လီၤ. တမံၤတမံၤန့ၣ် ဂ့ၤအကလၢာ်ကသ့လီၤ, ယဲဒ်ယတူၢ်လိာ်ကလၢာ်ကသ့လီၤ. ခရံာ်အတၢ်ဟဲခီၣ်ထံးတဘျီန့ၣ် ဟဲဒ်ပှၤတဲဒ်လဲၣ် ပှၤဖှီၣ်ဖိယာ်ဖိ ဟဲလၢကုၢ်က့ၤခီၣ်က့ၤ ပှၤဟဲတူၢ်သံခီၣ်သံအသး, ဟဲကဲဒၣ်ပှၤစုသ့ဝဲဒၣ်လီၤ, လဲၤသမါသးဝဲတဂၤလီၤ. အဝဲဟဲဘီတၢ်, ဒီးလၢခံမးဒီး အဝဲဟံးထီၣ်ဖီၣ်ဒီးအပၢ် တၢ်ဖံးတၢ်မၤ, ဟဲအခီၣ်ထံးတဘျီန့ၣ် ဟီၣ်ခိၣ်တၢ်ဃူတၢ်ဖိးတအိၣ်ဘၣ်, ဖဲန့ၣ်အခါန့ၣ် ရိမ့ၤပၢတၢ် တၢ်စုဆူၣ်ခီၣ်တကးလီၤ. ဖဲန့ၣ်အခါန့ၣ်နီၤ, ဘီမုၢ် မ့မ့ၢ်လၢပတဲလၢကဲဘီမုၢ်လၢကပၢဒီးတၢ်ဃူတၢ်ဖိးတဘ့ၣ်အံၤန့ၣ် အိၣ်ထီၣ်ဒၣ်လၢခရံာ်နံၣ် 1000 တၢ်ပၢန့ၣ်လီၤ. မ့ၢ် one world government သုကနၢ်ဟူဘူးနီၤ, ခဲန့ၣ်ပှၤဂုာ်ကျဲးစၢးဆိကမိၣ် လၢကဒုးအိၣ်ထီၣ်ဝဲဒၣ် ပဒိၣ်ထဲတဖုလီၤ, ကပၢဟီၣ်ခိၣ်ဒီဘ့ၣ်ညါအီၤနီၤ, one world government ဝဲန့ၣ်, ကညီဧၢ, ပှၤလၢကပၢတၢ်ဝဲန့ၣ်န့ၣ် ကဘၣ်မ့ၢ်ပှၤကူၣ်ဘၣ်ကူၣ်သ့, ကဘၣ်မ့ၢ်ပှၤလၢဒိၣ်စိဒိၣ်ကမီၤ, ပှၤတီပှၤလိၤ, ပှၤစီပှၤဆှံ, မတၤတဂၤလၢ ဟီၣ်ခိၣ်ချၢဒ်တအိၣ်ဘၣ်, one world government, မ့တမ့ၢ်ဘၣ်ဒီး new world order, အဝဲန့ၣ် ပှၤဒုးအိၣ်ထီၣ်တၢ်ဝဲန့ၣ် ပှၤဆိကမိၣ်တၢ်ဝဲန့ၣ်, တၢ်လၢ new world order န့ၣ် တၢ်ရဲၣ်တၢ်ကျဲၤမနုၤမနုၤသ့ၣ်တဖၣ်န့ၣ် သုမ့ၢ်ကွၢ်လၢ internet ပူၤန့ၣ် သုကထံၣ်ဘၣ်မ့ၢ်နီၤ, new world order, ပှၤတဖၣ်ထံၣ်ဝဲဒၣ်လၢ ဒ်သိးဟီၣ်ခိၣ်ကမုာ်ကခုၣ်, ကလဲၤထီၣ်လဲၤထီ, ပှၤဒီးတၢ်ဃူတၢ်ဖိးအဂီၢ်န့ၣ် World Detector ပှၤပၢတၢ်တဂၤလၢအစိကမီၤအိၣ်ခဲလၢာ်ခဲဆ့အဂီၢ်နီၤ World Detector ကဘၣ်အိၣ်ထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီးတၢ်ဝဲန့ၣ်န့ၣ် ဝဲတမုၢ်ကီၤလံၢ်အီၤန့ၣ် ထံၣ်ဒၣ်ဝဲအဂီၢ်နီၤ အဃိန့ၣ် Antichrist န့ၣ် ပှၤပာ်လၢကမ့ၢ်ဝဲဒၣ် World Detector ဝဲန့ၣ် ကဘၣ်အိၣ်ထီၣ်ဝဲဒၣ် ပှၤန့ၣ် ဘၣ်ဆၣ်ပှၤလၢကပၢဟီၣ်ခိၣ်ပှဲၤဒီးတၢ်ဃူတၢ်ဖိး တၢ်စိတၢ်ကမီၤ တၢ်တီတၢ်လိၤ တၢ်အဲၣ်တၢ်ကွံအီၤန့ၣ် ကမ့ၢ်ထဲကစၢ်ယ့ၣ်ၡူးခရံာ်တဂၤလီၤ. ပှၤဟီၣ်ခိၣ်ဖိမတၤတဂၤလၢ ကတုၤထီၣ်ထီၣ်ဘးလၢကမ့ၢ်ပှၤပၢတၢ်အိၣ်ဒီးအစိကမီၤဒ်တဂၤန့ၣ် တမ့ၢ်ကအိၣ်ဝဲနီတဂၤဘၣ်. ဟီၣ်ခိၣ်လိၣ်ဘၣ်ပှၤလၢအစီအဆှံပှဲၤဒီးတၢ်အဲၣ်တၢ်ကွံ တၢ်တီတၢ်လိၤ တၢ်သးကညီၤ ကသ့ရ့ဒီးပှၤကလုာ်ခဲလၢာ်ခဲဆ့တုၤထီၣ်သီ တပာ်ဖုၣ်ထံၣ်ဖုၣ်ထီတၢ်ဘၣ် အိၣ်ဒီးတၢ်ကူၣ်ဘၣ်ကူၣ်သ့လၢပှဲၤန့ၣ်လီၤ. ကဲပကထံၣ်ဘၣ်ပှၤလၢကပၢတၢ်ဒ်န့ၣ် တအိၣ်ဒံးဘၣ်. ပှၤလၢကဲန့ၣ် တၢ်နီၤဖးပဲာ်ဖး ပှၤကလုာ်လၢတကလုာ် ပှၤဆိကမိၣ်စံးကဲသုလၢအိၣ်လၢကီၢ်အမဲရကၤ ပှၤကညီန့ၣ် ပှၤတဆိကမိၣ်ဒိၣ်ဘၣ်ဘၣ်နီၤ ပှၤပာ်တၢ်လၢပှၤကလုာ်အဆံးဖိဒီး ပှၤဒီးပှၤအ့ရှၢဖိ ဒ်န့ၣ်နီၤ ပှၤကွၢ်ထံၣ်ဖုၣ်ထံၣ်ဖုၣ်ထီတၢ်ဒ်န့ၣ်အိၣ်ဝဲဒၣ်. မ့မ့ၢ်ကစၢ်ယ့ၣ်ၡူးခရံာ်လၢကပၢတၢ်တဂၤန့ၣ် အဝဲတမ့ၢ်ပှၤဒ်န့ၣ်တဂၤဘၣ်. အဝဲမ့ၢ်ပှၤတဂၤလၢ အိၣ်မူတီတီလိၤလိၤ စီစီဆှံဆှံ ပှဲၤဒီးတၢ်အဲၣ်တၢ်ကွံ တၢ်တီတၢ်လိၤ တၢ်သးကညီၤ အဝဲကသ့ရ့ဒီးပှၤကလုာ်ခဲလၢာ်လီၤ. ဘၣ်အဝဲတ့လီၤဝဲန့ၣ် အဝဲသ့ၣ်ညါခဲလၢာ်ခဲဆ့ ဒီးအိၣ်ဒီးတၢ်ကူၣ်ဘၣ်ကူၣ်သ့အလၢပှဲၤန့ၣ် မ့ၢ်ထဲကစၢ်ခရံာ်တဂၤအဃိန့ၣ် ကအိၣ်ဒီးတၢ်ရူၢ်သဲးလၢထးသ့ၣ်တဖၣ်န့ၣ်လီၤ. ထဲကစၢ်ခရံာ်အတၢ်လၤတၢ်ကပီၤအတၢ်အိၣ်ဖျါထီၣ် Christ's glorious appearing အိၣ်ထီၣ်ဒီး အၤမက့ဒိၣ်တၢ်ဒုးဝံၤန့ၣ် ကစၢ်ယ့ၣ်ၡူးခရံာ်ကဟဲက့ၤလီၤကွံာ်ဒီးပှၤစီဆှံမူခိၣ်ကလူးသ့ၣ်တဖၣ် ဖဲ ပကိးလၢတၢ်န့ၣ်မ့ၢ်နီၤ ခါယပၢတၢ်နံၣ် 1000 န့ၣ် ဖဲန့ၣ်န့ၣ် အၤမက့ဒိၣ်အတၢ်ဒုးအိၣ်ဝဲဒၣ် ဖဲဝံၤဝဲန့ၣ် ပှၤထီဒါတၢ်ခရံာ်တဂၤန့ၣ် Antichrist တဂၤန့ၣ် ကဘၣ်တၢ်တ့ၢ်လီၤဆူနိၣ်မ့ၣ်အူအပူၤန့ၣ်လီၤ. မုၢ်ကီၤလံၢ်စ့ၢ်ကီးကဘၣ်တၢ်စၢဃာ်အီၤအနံၣ် 1000 န့ၣ်လီၤ. ပကဘၣ်ဒိကနၣ်သကိးလၢလံာ်လီၣ်ဖျါ 19 ဆၢဖိ 19 တုၤလၢ 20. လံာ်လီၣ်ဖျါ 19 အဆၢဖိ 19 တုၤလၢ 20, ဒီးယထံၣ်တၢ်ဒူတၢ်ဃိၤ, ဒီးဟီၣ်ခိၣ်အစီၤပၤတဖၣ်, ဒီးအသုးဖိသ့ၣ်တဖၣ်အိၣ်ဖှိၣ်ရိဖှိၣ်, ဒ်သိးအကဒုးတၢ်လၢ ပှၤလၢအဆ့ၣ်နီၤလၢကသ့အလိၤဒီးအသုးဖိန့ၣ်လီၤ. ဒီးတၢ်ဖီၣ်ဃာ်တၢ်ဒူတၢ်ဃိၤ, ဒီးဝံအဘျၣ်အိၣ်ဒီးအီၤလၢအမၤတၢ်ပနီၣ်လီၤလးလၢအမဲာ်ညါ, ဒီးလီၤပှၤအိၣ်ဒီးတၢ်ဒူတၢ်ဃိၤ အတၢ်ပနီၣ်လၢအလိၤ, ဒီးဘၣ်အတၢ်ဂီၤတဖၣ်လီၤ. အဝဲခံဂၤဘၣ်တၢ်တ့လီၤကွံာ်အီၤ, မူဒံးဝဲဆူနိၣ်မ့ၣ်အူဒီးကးအီၣ်ကွံာ်တၢ်အပူၤလီၤ. အဝဲန့ၣ်ဖျါဝဲဒၣ်လၢလံာ်စီဆှံအဆၢန့ၣ်ဖဲ နိၣ်မ့ၣ်အူ, ပကတဲလဲၣ် ဖဲမုၣ်ကီၤလံၢ် ဘၣ်တၢ်စၢဃာ်အီၤနံၣ် 1000 ဝံၤ ကဟဲထီၣ်ဝဲဒၣ်မ့ၢ်နီၤ. ကစၢ်ယ့ၣ်ၡူးခရံာ်, တၢ်လၢကစၢ်ယ့ၣ်ၡူးခရံာ်အတၢ်ဟဲလီၣ်ဖျါထီၣ်တၢ်တၢတဘျီန့ၣ် အလၤကပီၤတအိၣ်ဘၣ်. လၢကဟဲက့ၤလီၤစံၣ်လီၤလၢဟီၣ်ခိၣ်ချၢ ကဟဲယီၢ်လီၤဟီၣ်ခိၣ်ချၢန့ၣ် အဝဲတခါဒုးပှၤကိးလၢ Christ glorious appearing မ့ၢ်နီၤ. အိၣ်ဒီးအလၤကပီၤအတၢ်အိၣ်ဖျါ, မ့ၢ်ဟဲက့ၤလီၤဘျီဝဲန့ၣ်န့ၣ် အၤမက့ဒိၣ်တၢ်ဒုးကအိၣ်ထီၣ်ဝဲဒၣ်, ဒီးပှၤထီဒါခရံာ်တဂၤန့ၣ် ကဘၣ်တၢ်တ့ၢ်လီၤဆူနိၣ်မ့ၣ်အူအပူၤန့ၣ်လီၤ. Antichrist န့ၣ် အန့ၣ်တမ့ၢ်မုၣ်ကီၤလံၢ်ဘၣ်, မုၣ်ကီၤလံၢ်ပှဲၤတကိးပှၤသ့ မ့ၢ်တကိးမုၣ်ကီၤလံၢ်အကိးပှၤဝဲန့ၣ် ကဘၣ်တၢ်တ့ၢ်လီၤဆူနိၣ်မ့ၣ်အူပူၤ, အိၣ်ဖျါလၢ Antichrist ဒီးဝံဘျၣ်သ့ၣ်တဖၣ်န့ၣ် ကဘၣ်တၢ်တ့ၢ်လီၤလၢမုၣ်ကီၤလံၢ်အမဲာ်ညါမ့ၢ်နီၤ. မုၣ်ကီၤလံၢ်အီၤန့ၣ် ကဘၣ်တၢ်စၢဃာ်အနံၣ် 1000, မ့ၢ်ဝံၤမးဒီးကဝဲ တၢ်ကပျၢ်လီၤတစိၢ်ဖိ, ဒီးကဘၣ်တၢ်မၤနၢၤဝံၤမးဒီး အဝဲကဘၣ်တၢ်တ့ၢ်လီၤဆူနိၣ်မ့ၣ်အူလရာ် လီၤထူလီၤယိာ်လီၤ. အဃိန့ၣ် ပှၤကလဲၤလၢအမဲာ်ညါန့ၣ်အိၣ်ဒံး, လၢမုၣ်ကီၤလံၢ်ဝဲအမဲာ်ညါန့ၣ်မ့ၢ် Antichrist ကလဲၤလၢညါအီၤနီၤ မ့ၢ် ကဲလၢခံခါမ့ၢ် ကစၢ်ခရံာ်ကနီၤဖးဝဲဒၣ်ပှၤလၢအိၣ်လီၤတဲာ်ဒံးလၢတၢ်နးတၢ်ဖှီၣ် 7 နံၣ်အဆၢကတီၢ်သ့ၣ်တဖၣ်ခံဖုန့ၣ်လီၤ. လံာ်မးသဲ 25, 11, 14 န့ၣ် ဒ်ပသ့ၣ်ညါအသိးန့ၣ် ဖဲကစၢ်ခရံာ်အတၢ်ဟဲလီၣ်ဖျါထီၣ်အတၢ်အိၣ်ဒီးအလၤကပီၤန့ၣ် အဝဲန့ၣ်န့ၣ် ကနီၤဖးဝဲဒၣ် ပှၤခံဖု သိလၢမဲာ်တဲးလဲးဘၣ်နီၤ. ပကဖးဒိကနၣ်သကိးဒံးမးသဲ 25 ဆၢဖိ 11 တုၤလၢ 14. လံာ်မးသဲ 25 အဆၢဖိ 31 တုၤလၢ 34, ဒီးတုၤပှၤကညီဖိခွါအံၤကဟဲဒီးအလၤကပီၤ, ဒီးကလူးခဲလၢာ်အိၣ်ဒီးအီၤဒီး, ကဆ့ၣ်နီၤဝဲလၢအလီၢ်ပစိာ်အကဟုကညီၤအဖီခိၣ်, ဒီးကယဲၢ်ပှၤကလုာ်ခဲလၢာ် ကအိၣ်ဖှိၣ်ရိဖှိၣ်လၢအမဲာ်ညါလီၤ. ဒီးဖးဒ်ကွၢ်သိတဂၤနီၤဖးသိဒီးမဲာ်တဲးလဲးအဆၢအသိးန့ၣ်လီၤ. ဒီးကပာ်သိလၢအစုထွဲတခီ, မ့မ့ၢ်မဲာ်တဲးလဲးကပာ်ဝဲလၢအစုစ့ၣ်တခီလီၤ. တုၤနတစု စီၤပၤကစံးပှၤဘၣ်အိၣ်လၢအစုထွဲတဖၣ်န့ၣ်, ပှၤလၢအဘၣ်ဆိၣ်ဂ့ၤလၢယပၢ်, သုဝဲသ့ၣ်ဧၢ, ဟဲန့ၢ်ဘၣ်သါဘီမုၢ်မုၢ်လၢအကတီၤပာ်န့ၢ်သုဂီၢ်လၢ ဟီၣ်ခိၣ်အခီၣ်ထံးကဲထီၣ်လံၤလံၤန့ၣ်တက့ၢ်. လံာ်စီဆှံအဆၢဝဲဒၣ်ပဖးတနၢ်န့ၣ်လီၤဘၣ်နီၤ, ပကနီၤဖးဝဲဒၣ် ပှၤကလုာ်ခဲလၢာ်, ဖဲန့ၣ်န့ၣ် မဲာ်တဲးလဲး, မဲာ်တဲးလဲးစံးတၢ်န့ၣ် ကမ့ၢ်ဝဲပှၤအကကွဲၢ်လၢအပိာ်ထွဲဝဲဒၣ်ပှၤထီဒါခရံာ် တၢ်ဒူတၢ်ဃိၤတဂၤန့ၣ်မ့ၢ်နီၤ, ပှၤလၢတနာ်ခရံာ်သ့ၣ်တဖၣ်, လၢပှၤလၢတတိၢ်န့ၢ်ဘၣ်တၢ်အုၣ်က့ၤခီၣ်က့ၤသ့ၣ်တဖၣ်, ဒီးလၢပှၤလၢအိၣ်ဒီးတၢ်ဒူတၢ်ဃိၤ the beast တၢ်ပနီၣ်သ့ၣ်တဖၣ်, ပှၤလၢအမၤအၢမၤနးပှၤယူဒၤဖိ, ဒီးပှၤလၢအမၤသံခရံာ်ဖိသ့ၣ်တဖၣ် ဖဲတၢ်နးတၢ်ဖှီၣ်အဆၢကတီၢ်န့ၣ်, အဝဲသ့ၣ်တဖၣ်ကဘၣ်တၢ်တ့ၢ်လီၤကွံာ်အီၤဆူလရာ်ပူၤတခီခါန့ၣ်လီၤ. အဝဲတခါန့ၣ် တၢ်စံၣ်ညီၣ် လၢကစၢ်ယ့ၣ်ၡူးခရံာ်အိၣ်လၢတၢ်စံၣ်ညီၣ် အလီၢ်ပစိာ်ဟုကညီၤအဖီခိၣ်န့ၣ် အဝဲကမၤတၢ်ဝဲဘၣ်နီၤ, အဝဲကစံၣ်ညီၣ်ဝဲဒၣ်ပှၤလၢတနာ်ခရံာ်သ့ၣ်တဖၣ်, ဒီးပှၤလၢအပိာ်ပှၤထီဒါခရံာ် the beast အခံသ့ၣ်တဖၣ်ဘၣ်နီၤ, အိၣ်ဒီးတၢ်ပနီၣ်သ့ၣ်တဖၣ်န့ၣ်လီၤ. ဒီးလၢသိန့ၣ် မ့ၢ်ဝဲဒၣ်ကမ့ၢ်ပှၤတခီဘီမုၢ်ဖိပာ်အီၤလီၤ. သိစံးတၢ်န့ၣ် ပှၤလၢစူၢ်က့ၤနာ်ကစၢ်ယ့ၣ်ၡူးခရံာ်န့ၣ်နီၤ, ကမ့ၢ်ဝဲပှၤတခီဘီမုၢ်ဖိ Gentiles တဂၤစုာ်စုာ်, ပှၤသ့ၣ်တဖၣ်န့ၣ် တတူၢ်လိာ်တၢ်ဒူတၢ်ဃိၤအတၢ်ပနီၣ်ဘၣ်. ဘၣ်သမၢန့ၣ် တတူၢ်လိာ်တၢ်ဒူတၢ်ဃိၤအတၢ်ပနီၣ်ဘၣ်, မ့ၢ်သံကသံဒၣ်ဝဲ ဘၣ်ဆၣ်န့ၣ် အဝဲသ့ၣ်တဟံးန့ၢ်ဝဲဘၣ်. ဒီးမၤတၢ်ဒီတံၤဒီသကိးဒီးပှၤယူဒၤဖိ, အဝဲသတးစူၤမၤဆံးလီၤစ့ၢ်ကီး ယတထံၣ်လၢအကတၢၢ်တဘၣ်, မၤဆံးလီၤန့ၣ် slide ဝဲတစဲး, တမ့ၢ်ဒ်န့ၣ်, အယရွှေ့လၢတကပၤစ့ၢ်ကီး, ပထံၣ် မ့မ့ၢ်ထံၣ်ထံၣ်န့ၣ်, တၢ်လၢသိစံးတၢ်န့ၣ် ကမ့ၢ်ဝဲပှၤတခီဘီမုၢ်ဖိ Gentile တဂၤစုာ်စုာ်လၢ တတူၢ်လိာ်တၢ်ဒူတၢ်ဃိၤအတၢ်ပနီၣ်, ဒီးမၤတၢ်ဒီတံၤဒီသကိးဒီးပှၤယူဒၤဖိသ့ၣ်တဖၣ်, ကဟုကယာ်တတြီတဒၢတဒၢဝဲဖဲတၢ်နးတၢ်ဖှီၣ်အမုၢ်နံၤတဖၣ်န့ၣ်လီၤ. ပှၤယူဒၤဖိသ့ၣ်တဖၣ်န့ၣ် ပှၤလၢပာ်ခူသူၣ်အီၤအိၣ်လၢ တဲလၢတၢ်ဒုးဖးဒိၣ်ခံဘျီတဘျီအခါန့ၣ် ပှၤလၢပာ်ခူသူၣ်ပှၤယူဒၤဖိတအိၣ်အါယံၤနီၤ. ခဲတခါန့ၣ် ပှၤလၢတတူၢ်လိာ်တၢ်ဒူတၢ်ဃိၤအတၢ်ပနီၣ်ဘၣ် ဒီးမၤတၢ်ဒီတံၤဒီသကိးဒီးပှၤယူဒၤဖိသ့ၣ်တဖၣ် ကဟုကယာ်တဒီတဒါဝဲဖဲတၢ်နးတၢ်ဖှီၣ်အမုၢ်နံၤတဖၣ်န့ၣ်လီၤ. ပှၤယူဒၤဖိဒီး ပှၤတခီဘီမုၢ်ဖိလၢအိၣ်မူဒံးဖဲဆၢကတီၢ်ဖဲန့ၣ်သ့ၣ်တဖၣ်န့ၣ် ကမ့ၢ်ပှၤသ့ၣ်တဖၣ်လၢ လါနုာ်လီၤဘၣ်ဆူအနံၣ် 1000 တၢ်ပၢ ဒ်အနီၢ်ခိန့ဆၢၣ်ဝဲအသိးန့ၣ်လီၤ. ဖဲဆၢကတီၢ်ဝဲန့ၣ် ပှၤလၢကဟုကယာ်ပှၤယူဒၤဖိသ့ၣ်တဖၣ်န့ၣ် ကလဲၤနုာ်လီၤဘၣ်ဆူအနံၣ် 1000 တၢ်ပၢ ဒ်ဒီးပှၤကညီန့ဆၢၣ်အသိးလီၤ. အနီၢ်ခိနီၢ်ကစၢ်တလဲၤလိာ်သးဒံးဘၣ်. ဒီးအဝဲသ့ၣ်မ့ၢ်ကစံၣ်ပီထီၣ် မၤပှဲၤထီၣ်ဝဲဒၣ် ဟီၣ်ခိၣ်ဖဲအနံၣ် 1000 တၢ်ပၢအဆၢကတီၢ်န့ၣ်လီၤ. မ့ၢ်ပှၤခရံာ်ဖိပှၤတီပှၤလိၤသ့ၣ်တဖၣ်ဒီး လဲၤထီၣ်လၢတၢ်ဖီခိၣ်လံ, လၢ rapture အဆၢကတီၢ်လံ. ဖဲန့ၣ်ဖဲအံၤန့ၣ်ဘၣ်ဖဲ တၢ်နးတၢ်ဖှီၣ် 7 နံၣ်ဆၢကတီၢ်န့ၣ်လီၤ. ပှၤဂၤတဖုလၢကအိၣ်မူဖဲနံၣ် 1000 န့ၣ် ကမ့ၢ်ဝဲပှၤလၢအိၣ်ဒီးအနီၢ်ခိလၢသံတသ့လၢၤဘၣ်. ပှၤဂၤတဖုလၢကအိၣ်မူဖဲနံၣ် 1000 န့ၣ် ကမ့ၢ်ဝဲပှၤလၢအိၣ်ဒီးအနီၢ်ခိလၢသံတသ့လၢၤဘၣ်. အဝဲန့ၣ် ပှၤလၢပာ်ထွဲလၢ rapture သ့ၣ်တဖၣ်န့ၣ် အနီၢ်ခိကဘၣ်တၢ်လဲလိာ်အီၤလၢတဖျးမဲာ်တစိၢ်ဖိအတီၢ်ပူၤ, ပှၤလၢမံမုာ်လၢခရံာ်သ့ၣ်တဖၣ်ကလဲၤထီၣ်ဆိလၢပမဲာ်ညါ, ပှၤသ့ၣ်တဖၣ်အံၤန့ၣ်န့ၣ် အိၣ်ဒီးအနီၢ်ခိလၢသံတသ့လၢၤဘၣ်, ပှၤတဆီဟံၣ်ဆီဃီလၢၤဘၣ်. ကဆၢထၢၣ်က့ၤလၢတၢ်သံသ့ၣ်တဖၣ်န့ၣ်လီၤ. ကပာ်ဃုာ်စ့ၢ်ကီးဒီးပှၤလၢဒိးန့ၢ်ဘၣ်နီၢ်ခိအသီ ဖဲ rapture အဆၢကတီၢ်, ဒီး tribulation အမုၢ်နံၤ, တၢ်နးတၢ်ဖှီၣ်အမုၢ်နံၤမ့ၢ်နီၤ, ပှၤစီဆှံသ့ၣ်တဖၣ်လၢအသံဒီးဂဲၤဆၢထၢၣ်သမူထီၣ်က့ၤဖဲခရံာ်တၢ်ဟဲအကတီၢ်န့ၣ်လီၤ. လံာ်မးသဲ 8 အဆၢဖိ 11 အဖးဘၣ်မ့ၢ် လံာ်မးသဲ 8 အဆၢဖိ 11, ဒီးယစံးဘၣ်သု, ပှၤအါဂၤကဟဲလၢမုၢ်ထီၣ်ဒီးလၢမုၢ်နုာ်, ဒီးကဆ့ၣ်နီၤဝဲဒီးစီၤအၤဘြၤဟၣ်, ဒီးစီၤအံၤစဲး, ဒီးစီၤယၤကိာ်, လၢမူခိၣ်အဘီအမုၢ်အပူၤလီၤ. အဃိန့ၣ် ပှၤယူဒၤဖိသ့ၣ်တဖၣ်န့ၣ် ဆိကမိၣ်စံးဝဲဒၣ် Gentile ပှၤကလုာ်အဂၤဒီးဘၣ်နီၤ, တဲဝဲဒၣ်လၢပှၤကလုာ်အဂၤန့ၣ်မ့ၢ်ဒၣ်လရာ်ဆၣ်လီၤ, လရာ်ဆၣ်လီၤ. သနာ်က့န့ၣ် လံာ်စီဆှံတဲဒၣ်လၢ ပှၤဟဲထီၣ်လၢထီၣ်မုၢ်နုာ်ကလံၤစိးကလံၤထိးဒဲးန့ၣ်, ကလံၤစိးဒဲးန့ၣ်န့ၣ် အဝဲလၢစူၢ်က့ၤနာ်က့ၤကစၢ်ခရံာ်တဂၤလၢ်လၢ်န့ၣ် မ့ၢ်ပှၤစီဆှံသ့ၣ်တဖၣ်, ဒီးပှၤစီဆှံသ့ၣ်တဖၣ်လၢအသံ, ဒီးဂဲၤဆၢထၢၣ်သမူထီၣ်က့ၤဒံးဘၣ် ဖဲခရံာ်တၢ်ဟဲအကတီၢ်န့ၣ်လီၤ. ပှၤလၢန့ၣ် ပှၤအဂၤတဖုလၢကအိၣ်မူဖဲနံၣ် 1000 န့ၣ် ကမ့ၢ်ဝဲဒၣ်ပှၤလၢအိၣ်ဒီးအနီၢ်ခိလၢသံတသ့လၢၤဘၣ်ဒီး ဂဲၤဆၢထၢၣ်က့ၤလၢတၢ်သံမ့ၢ်နီၤ, ကပာ်ဃုာ်စ့ၢ်ကီးဒီးပှၤလၢဒိးန့ၢ်ဘၣ် နီၢ်ခိအသီ ဖဲ rapture ပတဲဖဲမုၢ်ဂီၤဝံၤလီၤနီၤ, ဖဲအလံာ်ခံတခါမ့ၢ် ပှၤတဖၣ်အံၤန့ၣ် တအိၣ်ဖှိၣ်အိၣ်လံၤလံၤဘၣ်. ဒီးပတဲအသိးန့ၣ် ပှၤလၢဂဲၤဆၢထၢၣ်သမူထီၣ်က့ၤဒီးမၤန့ၢ်နီၢ်ခိအသီသ့ၣ်တဖၣ်ဒီး ကဒ်သိးမူခိၣ်ကလူးအီၤနီၤ, ပှၤလၢကကဲလီၤဝဲဒၣ် ဒ်သိးကစၢ်ယ့ၣ်ၡူးခရံာ် နီၢ်ခိစ့ၢ်ကီးကမၤန့ၢ်ဘၣ်နီၢ်ခိလၢလၤကပီၤဒ်န့ၣ်, ပှၤသ့ၣ်တဖၣ်န့ၣ် တထီၣ်ဖိန့ၢ်မါလၢၤဘၣ်, တအိၣ်ဖှိၣ်အိၣ်လံၤလၢၤဘၣ်, တဖျီသးလၢၤဘၣ်, ကပၢဃုာ်သးဒီးခရံာ်လၢအနံၣ် 1000 န့ၣ်လီၤ. ထဲဒၣ်ပှၤလၢအိၣ်ဒီးပှၤကညီနီၢ်ခိအန့ဆၢၣ်သ့ၣ်တဖၣ် ဖဲနံၣ် 1000 န့ၣ် ပှၤလၢပတဲဖဲမုၢ်ဂီၤန့ၣ် ပှၤလၢအနံၣ် 1000 တအိၣ်ဒီးတၢ်ဒူတၢ်ဃိၤအတၢ်ပနီၣ်ဘၣ်, ဒီးခုကယာ်ပှၤယူဒၤဖိသ့ၣ်တဖၣ်, ပှၤလၢ ပှၤန့ၣ်သ့ၣ်တဖၣ်အီၤန့ၣ် ကအိၣ်ဒီးန့ဆၢၣ်သ့ၣ်တဖၣ် ကန့ၢ်မါန့ၢ်ဝါ စံးထီၣ်ပှီထီၣ်ဝဲန့ၣ်လီၤ. ဖဲန့ၣ် ပှၤကညီအနံၣ်အလါ ကအိၣ်ကၢအိၣ်ခိးဝဲ, ကအိၣ်ကၢအိၣ်ခၢးဝဲတမ့ၢ် အိၣ်ကၢအိၣ်ခိးဝဲ, ဒီးအသးနံၣ်လါကထီဝဲအါမးန့ၣ်လီၤ. မၤသးဒ်သိးလၢစီၤနိအၤ အစိၤတချုးတုၤကတည်းကန့ၣ် ပှၤကအိၣ်ဒီးအနံၣ်လါဖးထီအံၤမ့ၢ်နီၤ, ကမၤန့ၢ်ဝဲဒၣ် အနံၣ်လါအါအါဂီၢ်ဂီၢ် အသးသမူကကၢဝဲဒၣ်. ဖဲန့ၣ်အကတီၢ်န့ၣ် ပှၤဟီၣ်ခိၣ်ဖိအနီၣ်ဂံၢ်ကအါန့ၢ်ဒံးလၢအခါလၢအပူၤကွံာ်ဆၢတလၢာ်ဘၣ်န့ၣ်လီၤ. အဝဲသ့ၣ်အါတက့ၢ်န့ၣ် ကမ့ၢ်ပှၤနာ်ခရံာ်သ့ၣ်တဖၣ်န့ၣ်လီၤ. ပဖးဒိကနၣ်သကိးဝံယံးရမံယၤ 31 ဆၢဖိ 33 တုၤလၢ 34, ဒီးပဖးစ့ၢ်ကီးဝံယၡါယၤ 2 ဆၢဖိ 4. ဝံယံးရမံယၤ အဆၢဒိၣ် 31 ဆၢဖိ 33 တုၤလၢ 34, မ့မ့ၢ်အအံၤ မ့ၢ်တၢ်အၢၣ်လီၤအီလီၤလၢ ယကအၢၣ်လီၤအီလီၤဒီးအံၣ်စရ့လးပှၤဟံၣ်ဖိ, ယကပာ်ယတၢ်သိၣ်တၢ်သီလၢအသးကံၢ်ပူၤ, ဒီးယကကွဲးအီၤလၢအသးအလိၤ, ဒီးယကကဲထီၣ်ကစၢ်, ဒီးအဝဲသ့ၣ်တဖၣ်န့ၣ်ကကဲထီၣ်ယခ့ယပှၤလီၤ. ဒီးတသိၣ်လိလၢၤဘၣ်တဂၤ တဂၤဂၤပှၤလၢအဃၢၤ, တဂၤအဒီပုၢ်ဝဲၢ်ဒီးစံး, သ့ၣ်ညါယွၤတက့ၢ်န့ၣ်ဘၣ်. အဂ့ၢ်ဒ်အံၤ, ပှၤကသ့ၣ်ညါယၤခဲလၢာ်လၢအစံးပၢလၢအဒိၣ်, ယွၤစံးဝဲဒၣ်. အဂ့ၢ်ဒ်အံၤ, ယကပျၢ်အတၢ်ကမၣ်, ဒီးယတသ့ၣ်နီၣ်ထီၣ်က့ၤလၢၤဘၣ်အတၢ်ဒဲးဘးန့ၣ်ဘၣ်. ဝံယၡါယၤ အဆၢဒိၣ် 2 အဆၢဖိ 4, ဒီးကစံၣ်ညီၣ်လၢပှၤကလုာ်တဖၣ်အကျါ, ဒီးကသိၣ်ဃီၣ်ပှၤဂီၢ်မုၢ်အါကလုာ်, ဒီးအဝဲသ့ၣ်ကပိာ်က့ၤအနးလၢထဲအကနၣ်, ဒီးအဘီလၢ ဒီးပဲာ်ဃိတၢ်လီၤ. ဒီးပှၤတကလုာ်တကယၤထီၣ်, ပှၤတကလုာ်တယၤထီၣ်အနးလၢပှၤကလုာ်အဖီခိၣ်ဘၣ်, ဒီးတမၤလိတၢ်ဒုးသုးလၢၤဘၣ်လီၤ. ဖဲန့ၣ်ဆၢကတီၢ်န့ၣ် တၢ်ဒုးတၢ်ယၤတအိၣ်လၢၤဘၣ်. ဖဲန့ၣ်ဆၢကတီၢ်န့ၣ် ကမ့ၢ်တၢ်မုာ်တၢ်ခုၣ်ဆၢကတီၢ်, ပှၤကညီအနံၣ်လါကအိၣ်ကၢအိၣ်ခိးဝဲအါထီၣ်ဂီၢ်လီၤဘၣ်နီၤ. ခီဖျိလံာ်စီဆှံအဆၢသ့ၣ်တဖၣ်န့ၣ် သ့ၣ်ညါဘၣ်ဒ်န့ၣ်လီၤ. ဝံယၡါယၤ 65 ပာ်ဖျါဝဲဒၣ်လၢ ဖဲန့ၣ်အကတီၢ်န့ၣ် ပှၤကညီအသးအနံၣ်လါကထီဝဲဒ် စီၤနိအၤအမုၢ်နံၤတချုးဘၣ်ဒံးအဆၢကတီၢ်န့ၣ်လီၤ. စီၤနိအၤအဆၢကတီၢ်ဝံၤလီၤ က့ဒ်ပှၤကညီအသးသမူဖုၣ်လီၤဖုၣ်လီၤလီၤ. ဘၣ်ဆၣ်လၢတချုးစီၤနိအၤအဆၢကတီၢ်န့ၣ် ကညီအနံၣ်လါဒၣ်န့ၣ် ပှၤလၢအသးအိၣ်အနံၣ် 100 ဒၣ်လဲာ်န့ၣ် ကဘၣ်တၢ်ပာ်အီၤဒၣ်ဒ်ဖိသၣ်တဂၤန့ၣ်လီၤ. ဝံယၡါယၤ 65 အဆၢဖိ 20 ပသးဖးဘၣ်. ဝံယၡါယၤ အဆၢဒိၣ် 65 အဆၢဖိ 20, ဖဲန့ၣ် ဖိဆံးအနံၤအသီတပှဲၤထီၣ်ဘၣ်, တအိၣ်လၢၤဘၣ်, ဒီးပှၤသးပှၢ်လၢအတမၤပှဲၤဘၣ်အနံၤအသီန့ၣ်တအိၣ်ဘၣ်. အဂ့ၢ်ဒ်အံၤ, ဖိသၣ်အသးပှၢ်အနံၣ် 100 န့ၣ်ကသံ, ဒီးပှၤတၢ်ဒဲးဘးဖိလၢအသးပှၢ် 100 န့ၣ် ကဘၣ်တၢ်ဆိၣ်အၢအီၤလီၤ. မ့ၢ်မ့ၢ်, အဝဲန့ၣ်ပှၤလၢ အိၣ်မူဘၣ်ဒၣ်နံၣ် 100 အဃိန့ၣ် ဘၣ်တၢ်ဆိၣ်အၢလီၤ. နီၢ်နီၢ်န့ၣ်ဒီး ပှၤကဘၣ်အိၣ်မူအနံၣ် ဒ်စီၤနိအၤတချုးဘၣ်ဆၢကတီၢ်န့ၣ် ပှၤတဂၤန့ၣ်အိၣ်မူလၢ 600, 700, 800, 900 ဘၣ်နီၤ. အဃိန့ၣ် ပှၤအိၣ်နံၣ် 100 ဃိဒၣ်လၢပှၤပာ်လီၤဖိသၣ်အိၣ်ဒံးလီၤဝဲ. အဃိန့ၣ် ပနၢ်ပၢၢ်သ့လၢအဆၢကတီၢ်န့ၣ် ပှၤကညီကအိၣ်မူဝဲဒၣ်နံၣ် 100 န့ၣ်လီၤ. အဝဲန့ၣ်လၢနံၣ် 1000 တၢ်ပၢဆၢကတီၢ်မ့ၢ်နီၤ. လၢနံၣ် 1000 တၢ်ပၢအံၤန့ၣ် မ့ၢ်တီမ့ၢ်လိၤ, မ့ၢ်မုာ်မ့ၢ်ခုၣ်, တၢ်တီတၢ်လိၤကအိၣ်ဝဲဒၣ် တၢ်မုာ်တၢ်ခုၣ်ကအိၣ်ထဲအံၤညါသနာ်က့န့ၣ် ပှၤဟီၣ်ခိၣ်ဖိကအိၣ်ဒံးအါဂၤလၢ ကဘူၣ်ထီၣ်ဂီၤထီၣ်ဒံးတၢ်န့ၣ်လီၤ. တၢ်ဝဲတၢ်လီၤလးတခါလီၤ. ပှၤကညီန့ၣ် အိၣ်ဘၣ်မုာ်မုာ်ခုၣ်ခုၣ်ဒၣ်လဲာ်န့ၣ် တၢ်တီတၢ်လိၤထဲညါသနာ်က့န့ၣ် ကပူထီၣ်တၢ်ကအိၣ်ဒံး လီၣ်ဖျါ 20 ဆၢဖိ 8 လီၤ. တၢ်ဖးဘၣ် လီၣ်ဖျါ 20 အဆၢဖိ 8, ဒီးကလဲၤထီၣ်လီန့ၢ်ပှၤကိးဖိဒီးပှၤမကိးဖိ, ဒီးပှၤကလုာ်အကလုာ်အိၣ်လၢဟီၣ်ခိၣ်ချၢ သနၢၣ်လွံၢ်နၢၣ်, လွံၢ်သနၢၣ်, ဒ်သိးအကဒုးအိၣ်ဖှိၣ်ရိဖှိၣ်အီၤလၢတၢ်ဒုးတၢ်ယၤအဂီၢ်လီၤ. ဒီးတၢ်ဂံၢ်အါထဲသိးဒီးမဲာ်လၢပီၣ်လဲၣ်နံၤန့ၣ်လီၤ. ပှၤဒ်န့ၣ်ကပိာ်မုၣ်ကီၤလံၢ်အခံဒံး, အကအိၣ်ဒံးအါမးဒံး, အနီၣ်ဂံၢ်ကအါထဲသိးဒီးမဲာ်လၢပီၣ်လဲၣ်နံၤညါဒၣ်ဝဲန့ၣ်လီၤ. အဃိန့ၣ် ဖဲနံၣ် 1000 တၢ်ပၢတချုးကတၢၢ်အဆၢဖိန့ၣ်, ကစၢ်ခရံာ်ကပၢတၢ်နံၣ် 1000 ဘၣ်ဆၣ်န့ၣ် တချုးကတၢၢ်အဆၢဖိန့ၣ် မုၣ်ကီၤလံၢ်ကဘၣ်တၢ်ပျၢ်ဖျဲးကွံာ်အီၤတစိၤဘၣ်နီၤ. တၢ်ကလီန့ၣ်ကွဲန့ၢ်ပှၤကလုာ်သ့ၣ်တဖၣ်လၢကထီဒါက့ၤယွၤန့ၣ်လီၤ. အနံၣ် 1000 တၢ်ပၢ စးထီၣ်ဒ်လဲၣ်, ဒီးပှၤကအိၣ်မူသ့ၣ်တဖၣ်ဒ်လဲၣ်, ဒီးကကတၢၢ်ဒ်လဲၣ်အီၤန့ၣ် ပာ်ဖျါဒ်အံၤမ့ၢ်နီၤ. ဘၣ်မနုၤကစၢ်ယွၤဘၣ်ဟ့ၣ်တၢ်ခွဲးတၢ်ယာ်ထဲအံၤညါလဲၣ်. ဘၣ်မနုၤမုၣ်ကီၤလံၢ်ဒီးဘၣ်တၢ်ပျၢ်လီၤဝဲဒ်လဲၣ်. မုၣ်ကီၤလံၢ်ဒီးပပာ်အီၤလၢ တၢ်ပူၤယီၤန့ၣ်ဒီး လၢကတ့ၢ်လီၤဆူရၤပူၤဒီးဝံၤ, ဘၣ်မနုၤကစၢ်ယွၤဘၣ်တၢ်ပျၢ်လီၤကဒီးတဘျီလဲၣ်. တၢ်ပတနၢ်ပၢၢ် ကစၢ်ယွၤန့ၣ်ဒၣ် အဃိန့ၣ် ယဲဆိကမိၣ်လၢ တၢ်လၢမုၣ်ကီၤလံၢ်သနာ်က့န့ၣ် ကစၢ်ယွၤတ့လီၤဒီးကစၢ်ယွၤကအဲၣ်ဘၣ်အီၤလီၤ. ကစၢ်ယွၤကအဲၣ်ဒိးလၢကပီၢ်လီၤက့ၤအသးဘၣ်နီၤ. ဘၣ်ဆၣ်တပီၢ်လီၤက့ၤသးဝဲန့ၣ် ကထီဒါတုၤလၢအသံတစု. ပှၤဟီၣ်ခိၣ်ဖိသနာ်က့န့ၣ် ကစၢ်ယွၤတအဲၣ်ဒိးဆှၢလၢရၤပူၤနီတဂၤဘၣ်. ဘၣ်မနုၤကစၢ်ယွၤဘၣ်ဟ့ၣ်တၢ်ခွဲးတၢ်ယာ်ဒ်အံၤလဲၣ်. မ့ၢ်ဒ်သိးကဟ့ၣ်တၢ်ခွဲးတၢ်ယာ်လၢ ပှၤလၢ တဒိးန့ၢ်ဘၣ်ဒံးတၢ်အုၣ်က့ၤခီၣ်က့ၤသ့ၣ်တဖၣ် ကစံၣ်ညီၣ်ဆၢတဲာ်အသးလၢကတူၢ်လိာ်ခရံာ် တတူၢ်လိာ်ဘၣ်. ဖဲတချုးလၢယွၤမၤမူထီၣ် မၤက့ၤမူခိၣ်သီဟီၣ်ခိၣ်သီလီၤထူလီၤယိာ်ဘၣ်န့ၣ်လီၤ. ကစၢ်ယွၤန့ၣ် အတၢ်အဲၣ်တၢ်ကွံန့ၣ် ဒ်သိးပှၤကညီတၢ်အဲၣ်တၢ်ကွံအီၤနီၤ. အဝဲပှၤကညီတၢ်အဲၣ်တၢ်ကွံန့ၣ် တဝံတၢ်ဆူၣ်တၢ်ဘၣ်, ပှၤလၢပှၤအၢပှၤသီလီၤန့ၣ် ပအဲၣ်ဒိးလၢကလီၤဆူရၤပူၤလီၤ. ပှၤကစၢ်ယွၤတမ့ၢ်ဒ်န့ၣ်ဘၣ်နီၤ. အဝဲထုးတၢ်ဆၢကတီၢ်, အဃိန့ၣ် ခဲအံၤပဟဲမၤယုာ်မၤနီၢ်သးတဟဲဒံးဘၣ်. ပကဖးဒိကနၣ်လံာ်လီၣ်ဖျါ 20 ဆၢဖိ 8 တုၤလၢ 10. လံာ်လီၣ်ဖျါ ဆၢဒိၣ် 20 အဆၢဖိ 8 တုၤလၢ 10. ဒီးကလဲၤလီန့ၢ်ပှၤမုၢ်ကိၣ်ဖိ ဒီးပှၤကိးဖိ ဒီးပှၤမုၢ်ကိၣ်ဖိ ဒီးပှၤကလုာ်ကလုာ်အိၣ်လၢဟီၣ်ခိၣ်ချၢအသနၢၣ် လွံၢ်သနၢၣ် ဒ်သိးအကဒုးအိၣ်ဖှိၣ်ရိဖှိၣ်အီၤလၢတၢ်ဒုးတၢ်ယၤအဂီၢ်လီၤ. ဒီးအတၢ်ဂံၢ်အါထဲသိးဒီး မဲာ်လၢပီၣ်လဲၣ်နံၤန့ၣ်လီၤ. ဒီးလဲၤထီၣ်လၢဟီၣ်ခိၣ်ချၢဒီဘ့ၣ်, ဒီးဂီၤဃာ်ပှၤစီဆှံအသူၣ်ဒဲးအလီၢ်, ဒီးဝ့ၢ်လၢတၢ်အဲၣ်အီၤတဖျၢၣ်, ဒီးမ့ၣ်အူဟဲလီၤလၢမူခိၣ်, ဒီးအီၣ်ကွံာ်အီၤလီၤ. ဒီးမုၣ်ကီၤလံၢ်လၢအလီန့ၢ်အီၤန့ၣ် ဘၣ်တၢ်တ့လီၤကွံာ်အီၤလၢ ဘၣ်တၢ်တ့လီၤကွံာ်အီၤဆူမ့ၣ်အူဒီးကးနိၣ်အပူၤ ဖဲတၢ်ဒူတၢ်ဃိၤ, ဒီးဝံအဘျၣ်အိၣ်ဝဲလီၤ. ဒီးကဘၣ်တၢ်နးတၢ်ဖှီၣ်, ဒီးကဘၣ်တၢ်မၤနးမၤဖှီၣ်အီၤလၢမုၢ်ဆါစဲးလၢမုၢ်နၤအစိၤစိၤအဃၣ်ဃၣ်လီၤ. အါတက့ၢ်ပှၤသံကွၢ်ပှၤကိးဖိဒီးပှၤမကိးဖိ, တၢ်မနုၤလဲၣ်န့ၣ်, လၢအပူၤကွံာ်နံၣ်သ့ၣ်တဖၣ်န့ၣ် လၢပျၢၤလၢကစၢၢ်န့ၣ် ပှၤကလုာ်ဝဲဒၣ်အိၣ်ဘၣ်နီၤ. ပှၤလၢအထီဒါတနာ်ကစၢ်ယွၤ ထီဒါကစၢ်ယွၤ, ထီဒါဝဲဒၣ်ပှၤယွၤပှၤဃုထၢဖိသ့ၣ်တဖၣ် တၢ်လဲၣ်န့ၣ်မ့ၢ်နီၤ. ဘၣ်တၢ်ဒိလီၤလၢပှၤသ့ၣ်တဖၣ်န့ၣ် ပှၤကိးလၢပှၤကိးဖိမကိးဖိ, ဘၣ်ဆၣ်ခဲအံၤန့ၣ် တၢ်ပှၤကလုာ်န့ၣ် အိၣ်တအိၣ်ဘၣ်ဒ်ခဲတဘၣ်နီၤ. အဝဲန့ၣ်အိၣ်ဝဲဒၣ်ဒ်န့ၣ်, ဒ်သိးခဲအံၤပှၤလၢလူတၢ်ကလုာ်ကလိၤသ့ၣ်တဖၣ် ပှၤဒိလီၤပှၤကရံၣ်သူးဖိအသိးန့ၣ်, ပှၤကရံၣ်သူးဖိလၢညါသ့ၣ်တဖၣ်တအိၣ်လၢၤဘၣ်နီၤ. ဘၣ်ဆၣ်ခဲပှၤကရံၣ်သူးဖိဒီးအိၣ်ဒံး, တၢ်လၢ Corinth န့ၣ် ယဲနၢ်ပၢၢ်လၢအိၣ်လၢ Italy တကပၤဘၣ်နီၤ, လၢ Greece တကပၤန့ၣ် လၢန့ၣ်တကပၤ လၢ Europe တကပၤလီၤ. အဃိန့ၣ် ပှၤလၢဘၣ်တၢ်ဒိလီၤလၢပှၤမၤကမၣ်မုၣ်ကမၣ်ခွါ ပှၤမနုၤမနုၤသ့ၣ်တဖၣ်န့ၣ် ပှၤကရံၣ်သူးဖိဒ်န့ၣ်, ခဲသနာ်က့န့ၣ် ပှၤလၢထီဒါကစၢ်ယွၤ တနာ်ကစၢ်ယွၤ, ပှၤလၢအမၤထီဒါက့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် ပှၤကိးလၢပှၤကိးဖိမကိးဖိနီၤ. ယနၢ်ပၢၢ်ဒ်န့ၣ်လီၤ. ကဲ အဃိန့ၣ်ဒီး ကစၢ်ယွၤဟ့ၣ်တၢ်ခွဲးတၢ်ယာ်ဒ်န့ၣ်မ့ၢ်နီၤ. အဃိန့ၣ်ဒီးအဝဲ ထုးတၢ်ဆၢကတီၢ် က့ၤတၢ်ခွဲးတၢ်ယာ်လၢ ပှၤတလဲၤတဒိးန့ၢ်ဘၣ်ဒံးတၢ်အုၣ်က့ၤခီၣ်က့ၤသ့ၣ်တဖၣ်. အဃိန့ၣ်ဒီး အဝဲန့ၣ်မ့ၢ်တၢ် ဖဲတနံၤညါပတၢ်မၤလိဒိၣ်တုၤဖဲလီၤ.